ခ့ယွၤသုးကဖးဒိကနၣ်လံာ်စီဆှံတတြီၤ, ဖျါဖဲလံာ်ကတိၤဒိအဆၢဒိၣ် 20 အဆၢဖိ 7, လံာ်ကတိၤဒိအဆၢဒိၣ် 20 အဆၢဖိ 7, ပှၤတီပှၤလိၤန့ၣ် လဲၤတၢ်လၢအတၢ်လဲၤတၢ်ပှဲၤအပူၤလီၤ. အဖိအလံၤဘၣ်တၢ်ဆိၣ်ဂ့ၤလၢအလီၢ်ခံန့ၣ်လီၤ. ယကဖးကဒီးတဘျီ, တၢ်ကတိၤဒိအဆၢဒိၣ် 20 အဆၢဖိ 7, ပှၤတီပှၤလိၤန့ၣ် လဲၤတၢ်လၢအတၢ်လဲၤတၢ်ပှဲၤအပူၤလီၤ. အဖိအလံၤဘၣ်တၢ်ဆိၣ်ဂ့ၤလၢအလီၢ်ခံန့ၣ်လီၤ. ခဲအံၤန့ၣ် တနံၤညါအံၤန့ၣ် ဒ်အမ့ၢ်ဝဲဒၣ် ပၢ်အိၣ်မုၣ်နံၤအသိးန့ၣ် အခဲအံၤ ပကနၢ်ဟူဘၣ်ပဖိမုၣ်ဖိ နီၢ်အဲၣ်နိၣ်ထူ အဝဲကကတိၤဒိၣ်ပၢ်စ့ၢ်ကီးန့ၣ်လီၤ. ဘျုးဒိၣ်မးန့ၣ်လီၤ. ဆိယစံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မး ဒီးယစံးဘျုးဘၣ် တၢ်အိၣ်ဖှိၣ်ဒီးပှၤဘၣ်မူဘၣ်ဒါသ့ၣ်တဖၣ်လၢဟ့ၣ်ယၤတၢ်ခွဲးတၢ်ယာ် ဒ်သိးယကကတိၤဒိၣ်စံးဘျုးဘၣ်ပၢ်သ့ၣ်တဖၣ်န့ၣ်လီၤ. မ့ၢ်တုၤလၢမိၢ်အမုၢ်နံၤန့ၣ် ပှၤအါဒံအါဂၤန့ၣ် ပှၤစံးဘျုးမိၢ်, ဒီးပှၤတဲမိၢ်န့ၣ် ဘၣ်အိၣ်ဖျဲၣ်ထီၣ်ဘၣ်ပှၤကီကီခဲခဲ, ဘၣ်ဒၢထီၣ်ပှၤခွံလါ, ဘၣ်ဝံဃာ်ပှၤ, ပှၤတဲတၢ်ဂ့ၢ်သ့ၣ်တဖၣ်အိၣ်အါမံၤအါမံၤဘၣ်ဆၣ်သနာ်က့န့ၣ်, မ့ၢ်တုၤလၢပၢ်အမုၢ်နံၤန့ၣ် ပှၤတဲဝဲအိၣ်ဘၣ်ဆၣ်သနာ်က့န့ၣ် အိၣ်စှၤဒၣ်န့ၣ်မိၢ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်န့ၣ်န့ၣ် ပၢ်န့ၣ်န့ၣ် တဝံဘၣ်ပှၤလၢအဟၢဖၢဘၣ်ဆၣ်သနာ်က့န့ၣ် ဘၣ်စိာ်ပှၤဘၣ်. ဖခင်ဆိုတာ ဝမ်းနဲ့မလွယ်ကရပေမဲ့ ရင်ဘတ်နဲ့လွယ်ကရတယ်. ပၢ်သ့ၣ်တဖၣ်န့ၣ်န့ၣ် တဝံဘၣ်ပှၤလၢအဟၢဖၢခွံလါဘၣ်ဆၣ်သနာ်က့န့ၣ် တုၤမ့ၢ်ပအိၣ်ဖျဲၣ်ထီၣ် မိၢ်သ့ၣ်တဖၣ်အိၣ်လၢတၢ်ဆါဟံၣ်အခါန့ၣ် အဝဲသ့ၣ်ဘၣ်စိာ်ဝံပှၤမ့ၢ်ဂ့ၤ, အိၣ်တမုာ်အခါမ့ၢ်ဂ့ၤ, မနၤခီပကမံအကတီၢ်မ့ၢ်ဂ့ၤ, ပပၢ်သ့ၣ်တဖၣ်န့ၣ် ဘၣ်ကွၢ်ထွဲပှၤ လၢတၢ်အဲၣ်အပူၤန့ၣ် ပပၢ်သ့ၣ်တဖၣ်န့ၣ် ဟ့ၣ်ထီၣ်အတၢ်အဲၣ်န့ၣ်လီၤ. ပၢ်သ့ၣ်တဖၣ်န့ၣ် အဟၢဖၢန့ၣ် တပူၤလီၤဘၣ်ဆၣ်သနာ်က့န့ၣ်န့ၣ် ဘၣ်သးကိၢ်သးဂီၤဘၣ်ဝဲ, ဗိုက်မပူၤပေမဲ့ စိတ်ပူပေးရတယ်. ဖိလံၤဒီးကလဲၤထီၣ်ကၠိအဂီၢ်, ဖိလံၤတၢ်အိၣ်တၢ်ဆိးအဂီၢ်, ဖိလံၤအကူအကၤအဂီၢ်, ဖိလံၤဒီးအမဲာ်တဆံးဘၣ်အဂီၢ်န့ၣ်န့ၣ် ပၢ်ရှဲဒၣ်န့ၣ် ဘၣ်ရုန်းကန်ဒီး ဘၣ်ကွၢ်ထွဲန့ၢ်ဝဲဖိသ့ၣ်တဖၣ်, ဘၣ်ဃုန့ၢ်ဝဲကျိၣ်စ့သ့ၣ်တဖၣ်လၢဟံၣ်ဖိဃီဖိသ့ၣ်တဖၣ်အဂီၢ်လီၤ. မိၢ်လိၣ်မ့ၢ်ဆါပၢ်န့ၣ်န့ၣ်န့ၣ် အနိၣ်ထံတထွဲလီၤဘၣ်ဆၣ်သနာ်က့န့ၣ် ပၢ်သ့ၣ်တဖၣ်န့ၣ် လၢဖိလံၤအဂီၢ်, လၢမါအဂီၢ်, လၢဟံၣ်ဖိဃီဖိအဂီၢ်န့ၣ် အကပၢၤထံဒီးဘၣ်လီၤဝဲဒၣ်, ဘၣ်မၤတၢ်ပဲာ်ပဲာ်ပါပါအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးန့ၣ် စံးဘျုးကတိၤဒိဘၣ်ပၢ်သ့ၣ်တဖၣ်လၢအိၣ်လၢ ပျဲၢ်စီခိၣ်မ့ၢ်ဂ့ၤ, ပၢ်သ့ၣ်တဖၣ်လၢအိၣ်လၢတၢ်ဖးလၢ်မ့ၢ်ဂ့ၤ, စံးဘျုးဘၣ်ပၢ်ကိးဒံနီၢ်ဂၤဒဲးလၢသူအဲၣ်သူဟံၣ်ဖိဃီဖိဒီးဟ့ၣ်ထီၣ်တၢ်အဲၣ်သ့ၣ်တဖၣ်အဃိတၢ်ဘျုးဒိၣ်မးန့ၣ်လီၤ. ယသးအိၣ်တဲယဲယပၢ်အဂ့ၢ်တစဲး, ယပၢ်န့ၣ်သိၣ်လိယၤဒီးတဲယၤလၢ ပညာရှိ ပှၤကူၣ်ဘၣ်ကူၣ်သ့န့ၣ် ကွၢ်ဝဲဒၣ်ပှၤဂၤအတၢ်အိၣ်မူအတၢ်လဲၤခီဖျိသးအဂ့ၢ်ဒီး ဃ့န့ၢ်ဝဲတၢ်မၤလိသ့ဒီး ပှၤတဂၤလၢတၢ် ထံၣ်ဝဲအမဲာ်ညါ ပှၤတဂၤလီၤတဲာ်လၢတြီလၢ်အပူၤဒီး အဝဲန့ၣ်န့ၣ် အိၣ်ကတီၢ်ဝဲဒီးဟဲက့ၤကွံာ်ဝဲဒၣ်န့ၣ်လီၤ. တၢ်ဝဲန့ၣ် ပညာရှိ ကွၢ်ဝဲပှၤတၢ်အိၣ်မူဒီး ဃ့န့ၢ်ဝဲတၢ်မၤလိသ့ဒီး ပညာမရှိ ပှၤလၢအတၢ်ကူၣ်ဘၣ်ကူၣ်သ့တအိၣ်န့ၣ်ဒီး ထံၣ်ဝဲပှၤလီၤတဲာ်ဘၣ်ဆၣ်သနာ်က့ အဝဲလီၤတဲာ်မးသ့ၣ်ညါဒီးပှၤလီၤက့ၤသးဒီး ပှၤအမၢလူၤမးန့ၣ်ဒီး ထံၣ်ဝဲပှၤလီၤတဲာ်အီၤလီၤ အဝဲလီၤတဲာ်အီၤလီၤန့ၣ် ဘၣ်ဆၣ်သနာ်က့န့ၣ်ဒီး အဝဲန့ၣ်ဆဲးလဲၤဝဲအကျဲဝဲန့ၣ်လီၤဒီး နကကဲကျဲဖဲလဲၣ်တဘိလဲၣ် နကအိၣ်ဒ်သိးမတၤတဂၤလဲၣ်ဒီး အဝဲသ့ၣ်သၢဂၤညါန့ၣ် ယပၢ်န့ၣ်သိၣ်လိယၤဒ်န့ၣ် ဒ်န့ၣ်အသိးလီၤ. ယနာ်သပှၢ်ကတၢၢ်လၢပၢ်ကိးဒံကိးဂၤဒဲးန့ၣ်န့ၣ် ပၢ်လၢအတသိၣ်လိအဖိန့ၣ်တအိၣ်ဝဲဒၣ်ဘၣ်. ပၢ်သ့ၣ်တဖၣ်န့ၣ် သိၣ်လိအဖိလၢ တၢ်ကူၣ်ဘၣ်ကူၣ်သ့တကပၤ ထူဂ့ၢ်ယွၤကျိၤတကပၤ ပၢ်သ့ၣ်တဖၣ်ကိးဒံနီၢ်ဂၤဒဲးန့ၣ် သိၣ်လိအဖိအဃိသတးဒီး ယစံးဘျုးဘၣ် ပၢ်သ့ၣ်တဖၣ်ကိးဒံနီၢ်ဂၤဒဲးလၢအသိၣ်လိအဖိသ့ၣ်တဖၣ်လၢထူဂ့ၢ်ယွၤကျိၤ ကျဲမ့ၢ်ကျဲတီ ဒ်သိးဖိသ့ၣ်တဖၣ်ကဒိၣ်ထီၣ်ဘၣ်ဂ့ၤဘၣ်အဃိ စံးဘျုးဘၣ်န့ၣ်လီၤ. ပၢ်သ့ၣ်တဖၣ်န့ၣ် ပဟံၣ်ယတဲလၢယဘၢသ့ၣ်အခါန့ၣ်န့ၣ်န့ၣ် သရၣ်မုၣ်တဂၤဟ့ၣ်တၢ်ကစီၣ်ဒီး အဝဲသံကွၢ်ယၤ, သရၣ်မုၣ်လၢဟ့ၣ်တၢ်ကစီၣ်သံကွၢ်ယၤန့ၣ် စံးဘျုးဒီးပှၤလၢန့ၣ်လီၤ စံးဘျုးခံဂၤ, ယစံးဘျုးယမိၢ်ဝံၤဒီး ယစံးဘျုးယပၢ်န့ၣ် ယတဲပဟံၣ်ဖိဃီဖိန့ၣ် မ့မ့ၢ်ဟံၣ်န့ၣ် ပၢ်န့ၣ်မ့ၢ်ဝဲဒၣ်ဟံၣ်ခိၣ်ဒူၣ် လီကဖျါဧါ, ကလံၤမုၢ်ကလီဧါ, တၢ်မံဟဲကဲလီၤတခါခါန့ၣ် ဟံၣ်ခိၣ်ဒူၣ်န့ၣ် ဘၣ်ဒိဆိကတၢၢ်လီၤ. မူအံၤမးအညါဝဲ တၢ်ပီးတၢ်လီဒီးဘၣ်ဒိ ဟံၣ်အကပၤဒီးဘၣ်ဒိဝဲန့ၣ်လီၤ. ဒ်န့ၣ်အသိးလီၤ ပၢ်န့ၣ် တၢ်မံဟဲကဲထီၣ်တခါခါ တခါခါ ပြဿနာမ့ၢ်အိၣ်ထီၣ်မ့ၢ်ဂ့ၤ ပၢ်သ့ၣ်တဖၣ်န့ၣ် ခေါင်းခံဝဲဆိ, ပၢ်သ့ၣ်တဖၣ်န့ၣ်န့ၣ် မၤဘံၣ်မၤဘၢဝဲဟံၣ်ဖိဃီဖိ ပၢ်သ့ၣ်တဖၣ်န့ၣ် လၢတၢ်အဲၣ်ပူၤန့ၣ်န့ၣ်န့ၣ် ဟ့ၣ်ထီၣ်ပာ်ဖျါထီၣ်ဝဲအတၢ်အဲၣ်လၢ ဖိလံၤသ့ၣ်တဖၣ်အဂီၢ်, ပၢ်တနီၤနီၤန့ၣ်န့ၣ် တတဲဝဲဖိလံၤသ့ၣ်တဖၣ်လၢယအဲၣ်နၤဒီး တပာ်ဖျါထီၣ်အတၢ်အဲၣ် အါအါထဲသိးမိၢ်ဘၣ်ဆၣ်သနာ်က့န့ၣ် ပၢ်ကိးဒံနီၢ်ဂၤဒဲးန့ၣ်န့ၣ်န့ၣ် မ့မ့ၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် အဝဲသ့ၣ်န့ၣ် မိသားစုကိုချစ်တဲ့စိတ်ဓာတ်န့ၣ် ပၢ်ကိးဒံနီၢ်ဂၤဒဲးအသးပူၤန့ၣ်အိၣ်ဝဲဒၣ်န့ၣ်လီၤ. စံးဘျုးဘၣ်ပၢ်သ့ၣ်တဖၣ်လၢ သုကးကွဲးသုဟံၣ်ဖိဃီဖိ, သုခေါင်းခံနည်းလၢသုဟံၣ်ဖိဃီဖိအဂီၢ်, သုအဲၣ်သုဟံၣ်ဖိဃီဖိအဃိ တၢ်ဘျုးဒိၣ်မးန့ၣ်လီၤ. မိၢ်သ့ၣ်တဖၣ်အါဒၣ်တၢ်တက့ၢ်န့ၣ် အဝဲသ့ၣ်ဒၣ်န့ၣ် အဖိအဘၢၣ်သ့ၣ်မံတူၢ်မ့ၢ်ဂ့ၤ, children's day မံတူၢ်မ့ၢ်ဂ့ၤ, အဝဲသ့ၣ်ဒၣ်န့ၣ် ဟ့ၣ်ဝဲအဖိအဘၢၣ်သ့ၣ်တဖၣ်လၢတၢ်ဟ့ၣ်ဖိသ့ၣ်တဖၣ်ပှ့ၤန့ၢ်ဝဲ, ပၢ်အါဒၣ်တက့ၢ်န့ၣ်န့ၣ် ဟ့ၣ်ဝဲဘၣ်ဆၣ်သနာ်က့န့ၣ် ကးဝဲလီၤ. ပၢ်သ့ၣ်တဖၣ်န့ၣ် တဟ့ၣ်ဝဲဒ်သိးမိၢ်သ့ၣ်တဖၣ်အါကံ အတၢ်အဲၣ်သ့ၣ်တဖၣ်န့ၣ် ဟ့ၣ်ဝဲတန့ၢ်ဘၣ်ဆၣ်သနာ်က့န့ၣ် အတၢ်ဟ့ၣ်သ့ၣ်တဖၣ်အါန့ၣ် ဟ့ၣ်ဝဲတန့ၢ်ဘၣ်ဆၣ်သနာ်က့န့ၣ် လၢအသူၣ်ပူၤသးပူၤ လၢအသးလၢလၢအပူၤ တၢ်အဲၣ်သ့ၣ်တဖၣ်န့ၣ် ဟ့ၣ်ဝဲတူၢ်ဆါခီၣ်ဆါဝဲအသးလၢ ဖိလံၤသ့ၣ်တဖၣ်အဂီၢ်, ဘၣ်ဆၣ်သနာ်က့န့ၣ် ပှၤအါဒၣ်တၢ်တက့ၢ်န့ၣ် ပှၤထံၣ်အသးလၢ ပခးလွဲဒီးမိခင်လီၤ. ပှၤတထံၣ်ပခးကၠိထံၣ်ဒီးဖခင်မ့ၢ်နီၤ. ဖိလံၤသ့ၣ်တဖၣ် ဖဲမ့ၢ်ကဲခါဆံး ဖိသၣ်သ့ၣ်တဖၣ်ဟဲသးဝံၣ်တၢ်မ့ၢ်ဂ့ၤ တၢ်မ့ၢ်ဒၣ်ပၢ်သ့ၣ်တဖၣ်အတၢ်ဂုာ်ကျဲးစၢးလီၤ. ဖိသ့ၣ်တဖၣ်ကကူးဘၣ်ကၤဘၣ် ကအီၣ်ဘၣ်အီဘၣ်ဒ်သိးပှၤသ့ၣ်တဖၣ် ပှၤဂၤဖးသ့ၣ်တဖၣ်အဂီၢ်, ဖိလံၤသ့ၣ်တဖၣ်အမဲာ်သၣ်တဆံးဘၣ်အဂီၢ်န့ၣ် ပၢ်သ့ၣ်တဖၣ်န့ၣ် ဂုာ်ကျဲးစၢးဝဲအဃိ ပဝဲဖိလံၤသ့ၣ်တဖၣ်န့ၣ် ပဒိၣ်ထီၣ်ဘၣ်ထဲအံၤလီၤ. ပအိၣ်မူဘၣ် ပလဲၤခီဖျိဘၣ်ဝဲဒၣ်ဂ့ၤပဘၣ် ပအီၣ်ဘၣ်အီဘၣ် ပစံးဘျုးဘၣ်ပပၢ်သ့ၣ်တဖၣ်ဒီး ကတိၤဒိစံးဘျုးဘၣ်ဝဲပၢ်ကိးဒံနီၢ်ဂၤဒဲးန့ၣ်လီၤ. ယပၢ်န့ၣ် တဲဝဲစ့ၢ်ကီးယၤ, ယပၢ်န့ၣ်သ့အဲၣ်ယၤလီၤဒီး ယပၢ်န့ၣ်တဲယၤ လၢယနီၢ်ဆံးခါန့ၣ် ယပၢ်တဲယၤလၢ နၤန့ၣ်ဒီး ယဖိမုၣ်ဖိတဂၤန့ၣ်ဒီး ယအဲၣ်အီၤဒီး တၢ်အကြောင်းကြောင်းကြောင့်ဒီး ယမ့ၢ်ဘၣ်ခီၣ်သံယသး ယမ့ၢ်ကဘၣ်သံတၢ်မးန့ၣ် အဝဲန့ၣ်ကသံနံၤလၢယသးန့ၣ်ဘၣ်နီၤ. ဘၣ်ဆၣ်သနာ်က့န့ၣ် လၢခံယတဲယၤလၢ တနံၤတခီန့ၣ် ယဆိကမိၣ်ဒီး ယဖိတဂၤလၢယအဲၣ်အီၤန့ၣ်ဒီး လီၤလၢရၤပူၤဒီး လီၤလၢလရာ် မ့ၣ်အူကဖၣ်တၢ်ကိၢ်အူကိၢ်သွးညါန့ၣ်ဒီး ယမၤစၢၤအီၤဒ်လဲၣ်မးတသ့ဘၣ်ဒီး ဒ်န့ၣ်အသိးလီၤ. အပၢ်န့ၣ်တဲဝဲဒၣ်ဒ်န့ၣ် အဃိသတးန့ၣ်ဒီး ယမ့ၢ်ဟ့ၣ် ယမ့ၢ်ခီၣ်သံနံၤယသးလၢနဂီၢ်ဒၣ်မးန့ၣ်န့ၣ်ဒီး နကမၤန့ၢ်ယၤဒၣ် တဘဝစာ တၢ်မူဖိလီၤ. နကအိၣ်မူဘၣ်တၢ်အိၣ်မူဖိတခါဖိဒီး ယမ့ၢ်ဆှၢနၤလၢမူခိၣ်အကျဲဒီး နမ့ၢ်လဲၤတုၤလၢမူခိၣ် နကအိၣ်ဘၣ်မုာ်မုာ်ခုၣ်ခုၣ်ဒီး မုၢ်တနံၤပကဂ့ၤထံၣ်လီၤဘၣ်ပသးန့ၣ် နကမၤန့ၢ်ဘၣ် တသက်စာအတၢ်မူဒီး အဃိသတးဒီးန့ၣ် စံးဘျုးဘၣ်ပၢ်သ့ၣ်တဖၣ်ကိးဂၤဒဲးလၢ သုသိၣ်လိန့ၢ်သုဖိလၢမူခိၣ်အကျဲ, ဒီးယနာ်သပှၢ်ကတၢၢ်လၢပၢ်သ့ၣ်တဖၣ်န့ၣ် ကသိၣ်လိဝဲအဖိလၢမူခိၣ်အကျဲ. စံးဘျုးဘၣ်ယဲပၢ်ကိးဒံနီၢ်ဂၤဒဲးန့ၣ်လီၤ. စံးဘျုးဘၣ်ပၢ်သ့ၣ်တဖၣ်လၢသုကဲထံၣ်ဘၣ်ဒိဂ့ၤတဲာ်ဘၣ်, စံးဘျုးဘၣ်ပၢ်သ့ၣ်တဖၣ်လၢသုအိၣ်မူပျၢ်ပှၤလၢတၢ်ဂ့ၤတၢ်ဘၣ်အကျဲ. တၢ်သးဝံၣ်ဖိတယုၢ်တဲဝဲဒၣ်ဒီး တၢ်ကိၢ်ခါတၢ်ကိၢ်အကတီၢ်န့ၣ်ဒီး ပၢ်န့ၣ်မ့ၢ်ဝဲဒၣ်ဒီး ထံလီၤစီၤဖိတစီၤလၢအခုၣ်ဝဲဒၣ်န့ၣ်လီၤ. ဒီးလၢတၢ်စူၢ်ခါ မူခိၣ်ဒီးစူၢ်ခါန့ၣ်ဒီး ပၢ်န့ၣ်မ့ၢ်ဝဲသဒၢမုၣ်ဖိတခါလၢအဒုးကၢၢ်ဃာ်ပှၤန့ၣ်လီၤ. ဒီးလၢတၢ်ဂိၢ်ခါတၢ်ခုၣ်ကတီၢ်န့ၣ် ပၢ်န့ၣ်မ့ၢ်ဝဲဒၣ်တၢ်အလၢာ်ဖိတခါ, မ့ၣ်အူဖိလၢအဒုးလၢၤပှၤမ့ၢ်ဂ့ၤ, ယၣ်ဖိလၢအဒုးလၢၤပှၤမ့ၢ်ဂ့ၤန့ၣ်လီၤ. ကျဲသ့ၣ်တဖၣ်ကီခဲအဆၢကတီၢ်န့ၣ်ဒီး ပၢ်န့ၣ်မ့ၢ်ဝဲဒၣ်ခီၣ်ဖံးဖိတစူၢ်လၢအဆီၣ်လီၤအသးဒီး ကွၢ်နုာ်ဝဲလၢအဖိမုၣ်ဖိခွါဒီးအဂီၢ် ကွၢ်ထွဲဝဲအဖိသ့ၣ်တဖၣ်န့ၣ်လီၤ. လၢပှၤကညီသ့ၣ်တဖၣ်အမဲာ်ချံန့ၣ်န့ၣ် ပၢ်န့ၣ် ပှၤကဆိကမိၣ်လၢပၢ်န့ၣ်အိၣ်ဝဲလၢလီၢ်ခံ မိၢ်သ့ၣ်တဖၣ်န့ၣ် လှုပ်ရှားဝဲလၢအဖိသ့ၣ်တဖၣ်အဂီၢ်ဘၣ်ဆၣ်သနာ်က့န့ၣ်န့ၣ်ဒီး လၢဖိလံၤသ့ၣ်တဖၣ်အဂီၢ်န့ၣ်ဒီး ပၢ်န့ၣ် မ့ၢ်ပဲာ်ပၢ်ထဲလဲၣ်ထဲလဲၣ်န့ၣ် ပၢ်န့ၣ်အပြုံးတပျက်, မ့ၢ်ဘၣ်ဒိဆါလၢအသးညါအပူၤ အတၢ်ဖံးတၢ်မၤအဆင်တပြေအသးဘၣ်ဆၣ်သနာ်က့န့ၣ် ပၢ်န့ၣ်ထီဘိန့ၣ်နံၤကမှံ, တဘျီဘျီန့ၣ် ပၢ်န့ၣ်ဒ်သိးအဒၣ်လၢတၢ်ဖးအံၤကယၤဆၣ်ဒီးလိာ်မုာ်ဆါလီၤဒီး နထံၣ်ဘၣ်အီၤအဆံးဆံးဖိလီၤ. တပာ်ဖျါပျၢ်နၤအတၢ်အဲၣ်ဘၣ်ဆၣ်သနာ်က့န့ၣ်န့ၣ် ဆၣ်သ့ၣ်တဖၣ်အသိးလီၤ. မုၢ်နၤခီန့ၣ် အဝဲသ့ၣ်ဟ့ၣ်ထီၣ်ဝဲအတၢ်ကပီၤ, ပၢ်သ့ၣ်တဖၣ်လၢဒ်န့ၣ်လီၤ. မ့ၢ်တပျၢ်ဝဲအတၢ်ကပီၤဖးဒိၣ်က့ဘၣ်ဆၣ်သနာ်က့န့ၣ်န့ၣ် လၢတၢ်အဆံးစှၤအဖီခိၣ်န့ၣ် ပၢ်န့ၣ်ဟ့ၣ်ထီၣ်ဝဲ, လၢတၢ်အါအဖီခိၣ်န့ၣ်န့ၣ် မ့ၢ်တဟ့ၣ်ဝဲဘၣ်ဆၣ်သနာ်က့န့ၣ် ပၢ်သ့ၣ်တဖၣ်တနီၤနီၤန့ၣ်န့ၣ် ဖိလံၤတနီၤနီၤန့ၣ် တသ့ယံာ်နံၤဒီးအပၢ်ဘၣ်ဆၣ်သနာ်က့န့ၣ် ပၢ်သ့ၣ်တဖၣ်န့ၣ် အိၣ်ဒီးအတၢ်အဲၣ်ဒၣ်ဝဲ ဖိလံၤသ့ၣ်တဖၣ်န့ၣ် သိၣ်လိဝဲအဃိ စံးဘျုးဘၣ်ပၢ်ကိးဒံနီၢ်ဂၤဒဲးန့ၣ်လီၤ. လၢခံကတၢၢ် သးအိၣ်ဆၢဂ့ၤဆၢဝါဘၣ်ပၢ်သ့ၣ်တဖၣ်လၢလံာ်စီဆှံဖိတဆၢန့ၣ်လီၤ. လၢနၤအလီၢ်န့ၣ် ယကသူဝဲလၢသုန့ၣ်လီၤ. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ်ဒီးဒုးဘၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤဒီးဟ့ၣ်လီၤသုလၢတၢ်ဃူတၢ်ဖိးတက့ၢ်. တၢ်ဘျုးဒိၣ်မးန့ၣ်လီၤ. အဆိန့ၣ် ပျဲဟ့ၣ်တၢ်ယူးယီၣ်ဆူ ပၢ်အိၣ်လၢမူခိၣ်, ပၢ်သ့ၣ်တဖၣ်လၢအိၣ်လၢပသိးပကျါလၢပမဲာ်ညါ, ဒီးပၢ်သ့ၣ်တဖၣ်လၢအိၣ်လၢပသးပူၤ, ဒီးလဲၤပူၤကွံာ်ဟီၣ်ခိၣ်သ့ၣ်တဖၣ်န့ၣ်တက့ၢ်. တနံၤ နံၤအံၤန့ၣ်န့ၣ် မ့ၢ်ဒၣ်ပၢ်အမုၢ်နံၤ ဆၢက့ၤအလီၢ်တဝီလံန့ၣ်လီၤ. မ့ၢ်ကစၢ်ယွၤအဘျုးအဖှိၣ်အဃိသတးဒီးန့ၣ်န့ၣ် ပဝဲသ့ၣ်တဖၣ်န့ၣ်န့ၣ် ပသဂၢၢ်ဘၣ်ပဝဲ ဒီးပချုးန့ၢ်ဘၣ်ပဝဲ ပၢ်အမုၢ်နံၤန့ၣ်လီၤ. တနံၤညါအံၤစံးဘျုးဘၣ်ကစၢ်ယွၤလၢဟ့ၣ်ဒိးန့ၢ်ဘၣ်တၢ်ခွဲးတၢ်ယာ် လၢပၢ်အမုၢ်နံၤ လၢကထံၣ်လိာ်သးလၢမိၢ်ပၢ်ဖံဖုသရၣ်သမါသ့ၣ်တဖၣ် ဒီးလၢတၢ်ကစီၣ်အပူၤ ဒီးစံးဘျုးဘၣ်စ့ၢ်ကီး ပှၤဘၣ်မူဘၣ်ဒါသ့ၣ်တဖၣ် လၢ program committee သ့ၣ်တဖၣ်လၢဟ့ၣ်ယၤတၢ်ခွဲးတၢ်ယာ် လၢပကဟ့ၣ်ခီဟ့ၣ်နီၤကစၢ်အကလုၢ်ကထါ ဒီးစံးဘျုးဘၣ်ပသရၣ်သမါ မိၢ်ပၢ်ဒီပုၢ်ဝဲၢ် ယွၤအပှၤဂီၢ်မုၢ်သ့ၣ်တဖၣ်ကိးဒ်နီၢ်ဂၤဒဲးန့ၣ်လီၤ. ပှၤလၢတၢ်ထိၣ်ဟူးထိၣ်ဂဲၤဂဲၤအီၤလၢကဒုးအိၣ်ထီၣ် ပၢ်အမုၢ်နံၤအံၤန့ၣ်န့ၣ် မ့ၢ်ဝဲဒၣ် မၢ John Bruce Dodge လီၤ. အဝဲန့ၣ်န့ၣ် ဒုးအိၣ်ထီၣ်ဝဲဒၣ်ပၢ်အမုၢ်နံၤ အဆိကတၢၢ်တဘျီဖဲ 1910 နံၣ် လါယူၤ 3 နံၤတနွံအမုၢ်အိၣ်ဘှံးနံၤလၢ Wisconsin လီၤ. ဖဲလၢယသ့ၣ်ညါဘၣ်လၢ ယကဘၣ်ဟ့ၣ်တၢ်ကစီၣ်လၢတနံၤညါအံၤဆၢကတီၢ်န့ၣ်န့ၣ် ယအိၣ်ဒီးတၢ်ထုကဖၣ်လၢကစၢ်ယွၤဧၢ ဟ့ၣ်ယၤတၢ်ကစီၣ်လၢတနံၤညါအံၤ လၢမုၢ်နံၤလီၤဆီလၢပၢ်အမုၢ်နံၤအဂီၢ်န့ၣ်လီၤ. ယကွၢ်လီၤက့ၤယတၢ်ကစီၣ်အလံာ်တနံၣ်ဘၣ်တနံၣ်ဒီး ယထံၣ်ဘၣ်ယဲဖဲ 19 သီ 6 လါ 2021 နံၣ်န့ၣ်န့ၣ် လၢမုၢ်ထူၣ်တၢ်ဘါဒံးအဆၢကတီၢ်န့ၣ်န့ၣ် ယဒိးန့ၢ်ဘၣ်တၢ်ခွဲးတၢ်ယာ် လၢယကဟ့ၣ်ဘၣ်တၢ်ကစီၣ်လၢဖဲအံၤလီၤ. ဖဲန့ၣ်န့ၣ် တၢ်ဂ့ၢ်ခိၣ်တီလၢယဟ့ၣ်ခီဟ့ၣ်နီၤတ့ၢ်န့ၣ် မ့ၢ်ဝဲဒၣ် ထံၣ်မှံသ့ၣ်နီၣ်မူဒံးပၢ်, ထံၣ်မှံသ့ၣ်နီၣ်မူဒံးပၢ်လီၤ. လံာ်စီဆှံအခီၣ်တဃာ်လၢယဟံးန့ၢ်အီၤန့ၣ် မ့ၢ်ဝဲဒၣ်ဖဲထါစံးထီၣ်ပတြၢၤယူၣ် 44 အဆၢဖိ 1 န့ၣ်လီၤ. ဘၣ်မနုၤအဃိ ယက့ၤပာ်ဖျါထီၣ်က့ၤ ယတၢ်ကစီၣ်အဂ့ၢ်ခိၣ်တီလဲၣ်န့ၣ်န့ၣ် ပဝဲသ့ၣ်တဖၣ်ဒ်ပသးအနံၣ်လါအသိးန့ၣ်န့ၣ် ပသဂၢၢ်ဘၣ်ဝဲ ပၢ်အမုၢ်နံၤအဘျီတဖၣ်အဘျီလီၤ. ဒ်န့ၣ်အသိး ပနၢ်ဟူဘၣ်ဝဲ ပၢ်အမုၢ်နံၤအတၢ်ကစီၣ်သ့ၣ်တဖၣ်န့ၣ်န့ၣ် ကအိၣ်ဝဲအဘျီတဖၣ်အဘျီ ဒ်ပသးအနံၣ်လါအသိးန့ၣ်လီၤ. ပၢ်အမုၢ်နံၤအတၢ်ကစီၣ် တဘျီဘျီန့ၣ်မ့ၢ်ဒၣ်တၢ်ကစီၣ်လိၤလိၤဆူပၢ်သ့ၣ်တဖၣ်အအိၣ်, ဒီးပၢ်အမုၢ်နံၤတၢ်ကစီၣ်တဘျီဘျီန့ၣ် ကမ့ၢ်ဝဲလၢဖိသ့ၣ်တဖၣ်အဂီၢ်တနီၤ, ဒီးလၢဟံၣ်ဖိဃီဖိ ဒူၣ်ဖိထၢဖိအဂီၢ်တနီၤန့ၣ်လီၤ. ပကထံၣ်ဘၣ်လၢတၢ်မၤပၢ်အမုၢ်နံၤန့ၣ်န့ၣ် အိၣ်ဒီးအခီပညီအါမး, အိၣ်ဒီးအခီပညီဖးဒိၣ်လၢပဝဲကိးဂၤဒဲးအဂီၢ်န့ၣ်လီၤ. တၢ်မၤပၢ်အမုၢ်နံၤန့ၣ်န့ၣ် မ့ၢ်ဒၣ်တၢ်မၤလၤကပီၤပၢ် လၢအဝဲသ့ၣ်တဖၣ်အတၢ်ဂ့ၤတၢ်ဝါအဃိလီၤ. တၢ်မၤပၢ်အမုၢ်နံၤန့ၣ်န့ၣ် မ့ၢ်ဝဲဒၣ်တၢ်ဟ့ၣ်ပလီၢ် အ lamp တခါလၢ ပၢ်ကသ့ၣ်ညါလီၤက့ၤအတၢ်မ့ၢ်တၢ် ဒီးလၢအတၢ်အိၣ်မူဒ်ပၢ်တဂၤအသိးန့ၣ်လီၤ. တၢ်မၤပၢ်အမုၢ်နံၤန့ၣ်န့ၣ် မ့ၢ်ဒၣ် command တခါလၢပၢ်တဂၤအံၤန့ၣ်န့ၣ် ကသ့ၣ်ညါလီၤက့ၤအမူအဒါ ဒီးကမၤလၢပှဲၤအမူဒါအဂီၢ်လီၤ. တၢ်မၤပၢ်အမုၢ်နံၤန့ၣ်န့ၣ် မ့ၢ်ဒၣ် encourage တၢ်ဟ့ၣ်ဂံၢ်ဟ့ၣ်ဘါတခါလၢ ပၢ်သ့ၣ်တဖၣ် အနီၢ်သးကဆူၣ်ထီၣ်အဂီၢ်, ဒ်နီၢ်ခိဒိၣ်ထီၣ်လဲၢ်ထီၣ်အသိးန့ၣ်န့ၣ် အနီၢ်သးကတုၤထီၣ်ဘးအဂီၢ်န့ၣ်လီၤ. တၢ်မၤပၢ်အမုၢ်နံၤန့ၣ်န့ၣ် မ့ၢ်ဒၣ်ဒ်တၢ်ပာ်လီၤမဲာ်ထံကျါတခါ, အဝဲသ့ၣ်တဖၣ်န့ၣ်န့ၣ် ကထံၣ်လီၤက့ၤအသး, ကကွၢ်ထံက့ၤလီၤအသး, ဒီးကမၤဂ့ၤထီၣ်, ကမၤဆူၣ်ထီၣ်က့ၤအသး လၢနီၢ်ခိဒီးလၢနီၢ်သးအဂီၢ်န့ၣ်လီၤ. တၢ်မၤပၢ်အမုၢ်နံၤန့ၣ်န့ၣ် မ့ၢ်ဒၣ်ဒ်သိးပၢ်အမုၢ်နံၤအတၢ်ကွၢ်စိ ကလၢထီၣ်ပှဲၤထီၣ်အဂီၢ်န့ၣ်လီၤ. အဃိသတးဒီး ကထံၣ်ဘၣ်လၢတၢ်မၤပၢ်အမုၢ်နံၤန့ၣ် တမ့ၢ်တၢ်မၤဖှံဖှံညီညီဘၣ်, မ့ၢ်တၢ်မၤလၢအဒိၣ်ဝဲမုာ်ဝဲန့ၣ်လီၤ. တုၤမ့ၢ်ပၢ်အမုၢ်နံၤဟဲတုၤအဆၢကတီၢ်န့ၣ်န့ၣ် ပအိၣ်ဒီးပ feeling သ့ၣ်တဖၣ်ဘၣ်နီၤ, တၢ်သးကလၢာ်ဘၣ်သ့ၣ်တဖၣ်န့ၣ်န့ၣ် အိၣ်ဝဲဒၣ်ဂၤမံၤဂၤမျိုးလီၤ. ပဝဲတနီၤလၢပပၢ်အိၣ်သ့ၣ်တဖၣ်န့ၣ်န့ၣ် မ့ၢ်တၢ်သးခုလၢပဂီၢ် မ့ၢ်ဒ်လဲၣ်န့ၣ်န့ၣ် ပပၢ်အိၣ်မူဒံးဝဲအဃိသတးန့ၣ်လီၤ. ပဝဲတနီၤလၢပပၢ်တအိၣ်လၢာ်သ့ၣ်တဖၣ်န့ၣ်န့ၣ် မ့ၢ်တၢ်သးအုးလၢပဂီၢ်လၢနံၤအဝဲန့ၣ်ဘၣ်နီၤ, မ့ၢ်လၢပပၢ်လဲၤပူၤကွံာ်ဟီၣ်ခိၣ်အဃိသတးန့ၣ်လီၤ. လၢပဝဲတနီၤအဂီၢ်ဒုန့ၣ်န့ၣ် ပပၢ်အိၣ်ဘၣ်ဆၣ်သနာ်က့န့ၣ်န့ၣ် မ့ၢ်တၢ်သးအုးလၢပဂီၢ်နီၤ, ဖိသ့ၣ်တဖၣ်န့ၣ် ခံစားဘၣ်ဝဲဒ်သိးန့ၣ် မ့ၢ်လၢပၢ်သ့ၣ်တဖၣ်န့ၣ်န့ၣ် အိၣ်မူဖဲဒၣ်အသးအဃိသတးန့ၣ်လီၤ. ပဝဲတနီၤန့ၣ်န့ၣ် ပပၢ်တအိၣ်လၢၤဘၣ် လၢ Father's Day မ့ၢ်နီၤ, ဘၣ်ဆၣ်သနာ်က့ပသးခုဝဲဒၣ် ဘၣ်မနုၤအဃိလဲၣ်, ပပၢ်ကဖၢလၢၤဘၣ်ပသးလၢပပၢ်အဃိသတးန့ၣ်လီၤ. အဃိသတးဒီး feeling ဒ်သိးအံၤသ့ၣ်တဖၣ်န့ၣ်န့ၣ် ဟဲအိၣ်ထီၣ်ဝဲဒၣ်လၢဖိသ့ၣ်တဖၣ်အပူၤ အဃိသတးန့ၣ်န့ၣ် ပကထံၣ်ဘၣ်လၢဖိတနီၤန့ၣ်န့ၣ် အဝဲသ့ၣ်တူၢ်လိာ်ဝဲ Father's Day န့ၣ်, ဒီးဖိတနီၤဒုန့ၣ်န့ၣ် တူၢ်လိာ်ဝဲ Father's Day အံၤတန့ၢ်ဘၣ်န့ၣ်လီၤ. တၢ်တူၢ်လိာ်နံၤဝဲအံၤ, ဒီးတၢ်တတူၢ်လိာ်နံၤဝဲအံၤန့ၣ်န့ၣ် အိၣ်သူၣ်လီၤအသးဒၣ်လၢပၢ်အဖီခိၣ်လီၤ. မ့ၢ်အဂ့ၢ်ဒ်လဲၣ်န့ၣ်န့ၣ် ဖိသ့ၣ်တဖၣ်န့ၣ်န့ၣ် အဝဲသ့ၣ်ကွၢ်ဝဲဒၣ်အပၢ်, ဒီးအဝဲသ့ၣ်တဖၣ်န့ၣ်န့ၣ် ထိၣ်တဲာ်ဝဲဒၣ်အဃိန့ၣ်လီၤ. ယနၢ်ဟူဘၣ်ဖိမုၣ်တဂၤတဲဝဲဒၣ်အမိၢ်ဘၣ်နီၤ, What a mother you are, အဝဲသံကွၢ်ဝဲဒၣ်အမိၢ်ဒ်သိးန့ၣ်. အဃိသတးဒီးပမ့ၢ်ကွၢ် reflection လၢ Father Day ဝဲအံၤန့ၣ်န့ၣ် အိၣ်သူၣ်လီၤအသးဒၣ်လၢပၢ်သ့ၣ်တဖၣ်အဖီခိၣ်န့ၣ်လီၤ. လၢယၤတဂၤအဂီၢ်နီၤ, ဖဲလၢယကွဲးတၢ်ကစီၣ်ယဆိကမိၣ်, ယဆိကမိၣ်ဝဲဒၣ်ဘၣ်နီၤ, တၢ်မ့ၢ်ပၢ်, တၢ်ကဲထီၣ်ပၢ်တခါအံၤန့ၣ်န့ၣ် ကီခဲနၤန့ၣ် နအိၣ်လၢဖိသၣ်ခွါအဆၢကတီၢ်ဘၣ်နီၤ, နအိၣ်လုၢ်ပျိၢ်အဆၢကတီၢ်လီၤ. လၢတၢ်မ့ၢ်ပၢ်အဃိသတးန့ၣ်န့ၣ် ပၢ်သ့ၣ်တဖၣ်န့ၣ်န့ၣ် အဝဲသ့ၣ်ဘၣ်တူၢ်ဝဲဒၣ်ဘၣ်နီၤ, ဘၣ်ခါဆံးခၣ်ဝဲဒၣ် ဂ့ၤမ့ၢ်ဂ့ၤ အၢမ့ၢ်ဂ့ၤသ့ၣ်တဖၣ်န့ၣ်လီၤ. ခရံာ်ဖိဟံၣ်ဖိဃီဖိ အိၣ်သူၣ်လီၤအသးလၢခရံာ်အဖီခိၣ်, ခရံာ်မ့ၢ်ဟံၣ်ခိၣ်အသိးန့ၣ်န့ၣ်, လၢဟံၣ်ဃီဒူၣ်ထၢအပူၤန့ၣ်န့ၣ်, ယေဘုယျအားဖြင့်န့ၣ်န့ၣ် အိၣ်သူၣ်လီၤအသးလၢပၢ်သ့ၣ်တဖၣ်အဖီခိၣ်လီၤ. လၢဟံၣ်ဃီအပူၤန့ၣ်န့ၣ်, ပၢ်မ့ၢ်စ့ၢ်ကီးအဓိကလုၢ်လီၤန့ၣ်န့ၣ် ပစံးပဝဲသ့ဝဲဒၣ်န့ၣ်လီၤ. တနံၤညါအံၤ လၢတၢ်ကစီၣ်အဂီၢ် ယဃုထၢထီၣ်ယဲလံာ်စီဆှံဖိတၢတဆၢလီၤ. ကတိၤဒိအဆၢဒိၣ် 20 အဆၢဖိ 7 န့ၣ် ပာ်ဖျါထီၣ်ဝဲဒၣ်လၢ ပှၤတီပှၤလိၤန့ၣ် လဲၤတၢ်လၢအတၢ်လၢတၢ်ပှဲၤအပူၤလီၤ. အဖိအလံၤဘၣ်ဆိၣ်ဂ့ၤလၢအလီၢ်ခံန့ၣ်လီၤ. ဖိလံၤန့ၣ်န့ၣ် ဘၣ်ဆိၣ်ဂ့ၤလၢမနုၤအဃိလဲၣ်. ပှၤတီပှၤလိၤတဂၤန့ၣ် လဲၤတၢ်လၢအတၢ်လၢတၢ်ပှဲၤအဃိလီၤ. လၢပယီၤလံာ်စီဆှံန့ၣ် ပာ်ဖျါထီၣ်ဝဲဒၣ်လၢ ဖြောင့်မတ်သောသူသည် မိမိဖြောင့်မတ်ခြင်းလမ်းသို့လိုက်၍ သူ၏သားစဉ်မြေးဆက်တို့သည် မင်္ဂလာရှိကြ၏။ တၢ်ဆိၣ်ဂ့ၤအကျဲန့ၣ်န့ၣ် ပဝဲကိးဒံနီၢ်ဂၤဒဲး ပသးလီဝဲလီၤ. ပှၤလၢတသးလီတၢ်ဆိၣ်ဂ့ၤန့ၣ် တအိၣ်ဝဲဘၣ်န့ၣ်လီၤ. ပှၤကညီသ့ၣ်တဖၣ်န့ၣ်န့ၣ် အဝဲသ့ၣ်ဃုဝဲဒၣ်တၢ်ဆိၣ်ဂ့ၤအကျဲအါန့ၢ်ဒံး တၢ်ဆိၣ်အၢအကျဲန့ၣ်လီၤ. အဃိသတးဒီးလၢ 2025 နံၣ် ပၢ်အမုၢ်နံၤဝဲအံၤန့ၣ်န့ၣ် တၢ်ဂ့ၢ်ခိၣ်တီလၢယပာ်လီၤယဲန့ၣ်မ့ၢ်ဝဲဒၣ် ပၢ်ဒုးအိၣ်ထီၣ်ကျဲလၢဖိလံၤကဘၣ်ဆိၣ်ဂ့ၤအဂီၢ်, ပၢ်ဒုးအိၣ်ထီၣ်ကျဲလၢဖိလံၤကဘၣ်ဆိၣ်ဂ့ၤအဂီၢ်. ပၢ်တဂၤလၢအမ့ၢ်ဝဲဒၣ် key person တဂၤန့ၣ်န့ၣ် အဝဲသ့ၣ်တဖၣ်န့ၣ်န့ၣ် အိၣ်ဒီးတၢ်ခွဲးတၢ်ယာ်, အိၣ်ဒီးမူဒါ, အိၣ်ဒီးလုပ်ပိုင်ခွင့်သ့ၣ်တဖၣ်, အိၣ်ဒီးတၢ်သ့တၢ်ဘၣ်, အိၣ်ဒီးတၢ်စိကမီၤ, အိၣ်ဒီးတၢ်ဂံၢ်တၢ်ဘါ, အိၣ်ဒီးတၢ်အသဟီၣ်လၢ ကဒုးအိၣ်ထီၣ်ကျဲလၢဖိလံၤသ့ၣ်တဖၣ် ကဘၣ်ဆိၣ်ဂ့ၤအဂီၢ်န့ၣ်လီၤ. နၣ်ရံၣ်ဘၣ်လံ ဆၢကတီၢ်တုၤဃီၤကဒီး လၢကဒုးအိၣ်ထီၣ်ကျဲလၢဖိလံၤသ့ၣ်တဖၣ် ကဘၣ်ဆိၣ်ဂ့ၤအဂီၢ်လီၤ. မ့ၢ်စ့ဒ်န့ၣ်သၢပျၢၤန့ၣ်န့ၣ် ပကဒုးအိၣ်ထီၣ်ကျဲမနုၤသ့ၣ်တဖၣ်လဲၣ်. ကျဲဒုန့ၣ်န့ၣ် အိၣ်ဝဲဒၣ်အါမးလၢပဒုးအိၣ်ထီၣ်သ့ဝဲဒၣ်န့ၣ်လီၤ. ကျဲလၢနီၢ်သးတကပၤ ပဒုးအိၣ်ထီၣ်သ့ဝဲအသိးန့ၣ်န့ၣ် ကျဲလၢနီၢ်ခိတကပၤစ့ၢ်ကီး ပဒုးအိၣ်ထီၣ်သ့ဝဲဒၣ်န့ၣ်လီၤ. လၢကျဲသ့ၣ်တဖၣ်အါမးအကျါန့ၣ်န့ၣ် ယသးအိၣ်မၤလိသကိး တၢ်ဒုးအိၣ်ထီၣ်ကျဲတနီၤန့ၣ်လီၤ. တၢ်နီၤဖးတၢ, ဒုးအိၣ်ထီၣ်တၢ်ဆိၣ်ဂ့ၤအကျဲလၢဖိလံၤကဘၣ်ဆိၣ်ဂ့ၤအဂီၢ်, ဒုးအိၣ်ထီၣ်တၢ်ဆိၣ်ဂ့ၤအကျဲလၢဖိလံၤကဘၣ်ဆိၣ်ဂ့ၤအဂီၢ်. ပၢ်အိၣ်ဝဲဒၣ်တနီၤလၢတဆိၣ်ဂ့ၤအဖိသ့ၣ်တဖၣ်အိၣ်ဝဲအသိးန့ၣ်န့ၣ်, ပၢ်အိၣ်ဝဲဒၣ်လၢအဆိၣ်ဂ့ၤဖိလံၤသ့ၣ်တဖၣ်ထီဘိန့ၣ်န့ၣ် အိၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်လၢလံာ်စီဆှံအပူၤန့ၣ်န့ၣ် 1 မိၤၡ့အဆၢဒိၣ် 27 အဆၢဖိ 27 တုၤလၢ 29 န့ၣ်န့ၣ် ပကထံၣ်ဘၣ်ဝဲဒၣ်ပၢ်လၢအဆိၣ်ဂ့ၤဖိတုၤဒၣ်လဲာ် တၢ်ဆိၣ်ဂ့ၤတအိၣ်လၢၤဘၣ်နီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ်ပၢ်စီၤအံၤစဲးလၢဆိၣ်ဂ့ၤဖိစီၤယၤကိာ်န့ၣ်လီၤ. 1 မိၤၡ့အဆၢဒိၣ် 32 အဆၢဖိ 24 တုၤလၢ 29 အံၤန့ၣ်န့ၣ် ပကထံၣ်ဘၣ်လၢပၢ်လၢအဃုတၢ်ဆိၣ်ဂ့ၤအကျဲန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ်ပၢ်စီၤယၤကိာ်လီၤ. အဝဲကနိးဒီးယွၤအပှၤကညီ, ဒီးအဝဲတဲဝဲဒၣ်, နမ့ၢ်တဆိၣ်ဂ့ၤဘၣ်ယၤဘၣ်ဒီး ယတပျၢ်ဘၣ်နၤဘၣ်. အဝဲမၤဝဲတုၤအဝဲဒိးန့ၢ်ဘၣ်ဝဲဒၣ်တၢ်ဆိၣ်ဂ့ၤန့ၣ်လီၤ. ပမ့ၢ်ကွၢ်လၢ 1 မိၤၡ့အဆၢဒိၣ် 49 အဆၢဖိ 1 တုၤလၢ 13 န့ၣ်န့ၣ် ပကထံၣ်ဘၣ်ဝဲဒၣ် ပၢ်လၢအဆိၣ်ဂ့ၤဖိကိးဒံနီၢ်ဂၤဒဲး တဂၤဘၣ်တဂၤ ဒ်အတၢ်ဆိၣ်ဂ့ၤအသိးန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ်ပၢ်စီၤယၤကိာ်န့ၣ်လီၤ. ပမ့ၢ်ကွၢ်န့ၣ်န့ၣ် ပၢ်စီၤယၤကိာ် အဝဲအိၣ်ဒီးအဖိခွါ 12 ဂၤဒီး အဝဲဆိၣ်ဂ့ၤဝဲဒၣ်တဂၤဘၣ်တဂၤန့ၣ်လီၤ. ဒ်န့ၣ်အသိးပမ့ၢ်ကွၢ်လၢ 1 မိၤၡ့အဆၢဒိၣ် 48 အပူၤန့ၣ်န့ၣ် ပကထံၣ်ဘၣ်လၢ ပၢ်ဖုတဂၤအံၤန့ၣ်န့ၣ် ဆိၣ်ဂ့ၤစ့ၢ်ကီး အဖိခွါစီၤယိၤသးအဖိ လၢအမ့ၢ်အလံၤသ့ၣ်တဖၣ် လၢအမ့ၢ်ဝဲဒၣ်အ့ဖြၢၣ် ဒီးမနၤၡ့သ့ၣ်တဖၣ် ဒီးလၢဖဲမုၢ်ကတၢ်ဖးခီဆၢလံာ်စီဆှံန့ၣ် ပဖးခီဆၢအီၤန့ၣ်လီၤ. ပဖးအီၤန့ၣ်လီၤ. ဒ်လံာ်စီဆှံအပူၤန့ၣ်န့ၣ် ပကထံၣ်ဘၣ်လၢ ယွၤအပှၤကညီသ့ၣ်တဖၣ်န့ၣ် ဆိၣ်ဂ့ၤဝဲဒၣ်အဖိ, ဆိၣ်ဂ့ၤဝဲဒၣ်အလံၤသ့ၣ်တဖၣ်အသိးန့ၣ်န့ၣ် ပဝဲပပၢ်သ့ၣ်တဖၣ်စ့ၢ်ကီး တနံၤအံၤဒီးခါဆူမဲာ်ညါန့ၣ်န့ၣ် ပကဘၣ်မ့ၢ်ပၢ်သ့ၣ်တဖၣ်လၢအဆိၣ်ဂ့ၤဖိ, ဆိၣ်ဂ့ၤလံၤသ့ၣ်တဖၣ် လၢအဝဲသ့ၣ်အတၢ်အိၣ်မူပူၤလီၤ. ပၢ်တနီၤဒ်န့ၣ် မၤတ့ၢ်လံဝဲ အဃိသတးတုၤအသးသမူလၢာ်န့ၣ်န့ၣ် ကဘၣ်မၤကဒီးဝဲဒၣ်န့ၣ်လီၤ. အဃိသတးဒီး ပပၢ်သ့ၣ်တဖၣ် ပကဘၣ်ပာ်တ့ၢ် ပတၢ်စံၣ်စိၤတဲစိၤ ပလူပလၢ် ပသကဲးပဝးလၢအမ့ၢ်တၢ်ဆိၣ်ဂ့ၤဖိအံၤန့ၣ်န့ၣ် လၢပတၢ်အိၣ်မူပူၤန့ၣ်န့ၣ် ပကဘၣ်မၤဝဲလီၤ. ယပၢ်ဒူန့ၣ်န့ၣ် အဝဲန့ၣ် ထီဘိတဘိယူၢ်ဃီန့ၣ် ဆိၣ်ဂ့ၤဝဲလီၤ. မ့ၢ်ဆဲးဖိလၢယၤဒီး ဆိၣ်ဂ့ၤဝဲယၤ, တဘျီခီပမ့ၢ်ထွါလီၤန့ၣ်န့ၣ် ဝဲန့ၣ်ပမၤအသည်းအသန်မး ပကလဲၤကၠိဧါ ပကလဲၤတၢ်မၤ ပဃ့ၢ်ထွါလီၤအသည်းအသန်လီၤ. အပၢ်န့ၣ်ဘၣ်ဟဲဃ့ၢ်လၢ veranda ဒီး God bless you, God bless you ဘၣ်တဲဝဲမးနီၤ. တဘျီတခီၣ်န့ၣ်န့ၣ် ပစဲၤခံ အါမ့ၢ်အါမ့ၢ် ပကွၢ်အီၤတချုးဒ်သိးန့ၣ်မးနီၤ. တဘျီခီၣ်ယကွၢ်ယပၢ်အီၤ ကဆိၣ်ဂ့ၤဝဲအဂီၢ်န့ၣ် ဘၣ်ဟဲထွါဒီးအသည်းအသန် အဖိသ့ၣ်တဖၣ်န့ၣ်န့ၣ် အမ့ၢ်ဖိတဘျီနၤမး ကက့ၤကွၢ်က့ၤအီၤ ကတဲသ့ၣ်သ့ၣ်ဆၣ်ဆၣ်တအိၣ်ဘၣ်မးနီၤ. ဘၣ်ဆၣ်သနာ်က့ဒ်န့ၣ်န့ၣ် ပၢ်ဒ်န့ၣ်န့ၣ် ယထံၣ်ဘၣ်လၢဆိၣ်ဂ့ၤဖိသ့ၣ်တဖၣ်ထီဘိတဘိယူၢ်ဃီန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဒၣ်တၢ်ဆိၣ်ဂ့ၤလၢပဒိးန့ၢ်ဘၣ်လၢပဘၣ်အိၣ်န့ၣ်လီၤ. တၢ်နီၤဖးခံ အိၣ်ဒီးတၢ်နာ် ဟ့ၣ်ခီတၢ်စူၢ်တၢ်နာ်အကျဲလၢဖိလံၤကဘၣ်ဆိၣ်ဂ့ၤအဂီၢ်. အိၣ်ဒီးတၢ်နာ် ဟ့ၣ်ခီတၢ်စူၢ်တၢ်နာ်အကျဲလၢဖိလံၤကဘၣ်ဆိၣ်ဂ့ၤအဂီၢ်. ပမ့ၢ်ကွၢ်လၢလံာ်စီဆှံအပူၤန့ၣ်န့ၣ် ပကထံၣ်ဘၣ်ပၢ်စီၤနိအၤ အဝဲအိၣ်ဒီးတၢ်နာ်လီၤ. ဂ့ၢ်ဘျံးအဆၢဒိၣ် 11 အဆၢဖိ 7 န့ၣ် ပာ်ဖျါထီၣ်ဒၣ်လၢ လၢတၢ်နာ် စီၤနိအၤဘၣ်တၢ်သိၣ်အီၤလၢ တၢ်တအိၣ်ဖျါထီၣ်ဒံးဘၣ်အဂ့ၢ်အကျိၤ, ဒီးအိၣ်ဒီးတၢ်ပျံၤဘၣ်ဃးဒီးယွၤ, ဒီးတ့ကဘီလၢတၢ်အုၣ်က့ၤခီၣ်က့ၤအဟံၣ်ဖိအဂီၢ်လီၤ. ဖဲအံၤန့ၣ်န့ၣ် ပကထံၣ်ဘၣ်လၢ ပၢ်အိၣ်ဒီးတၢ်နာ်, ဒီးဟံၣ်ဖိဃီဖိသ့ၣ်တဖၣ် တၢ်နာ်ဒီးတၢ်ဃူတၢ်ဖိးန့ၣ်န့ၣ် မၤသကိးတၢ်, ဒီးတၢ်အုၣ်က့ၤခီၣ်က့ၤလၢအမ့ၢ်တၢ်သမူထူၣ်ဖျဲးန့ၣ်န့ၣ် အဝဲသ့ၣ်ဒိးန့ၢ်ဘၣ်ဝဲဒၣ်န့ၣ်လီၤ. ဒ်န့ၣ်အသိး ပၢ်လၢအအိၣ်ဒီးတၢ်နာ် ဒီးပျံၤယွၤန့ၣ်န့ၣ် မ့ၢ်ပၢ်စီၤအၤဘြၤဟၣ်လီၤ. 1 မိၤၡ့ 22 အပူၤန့ၣ် ပကထံၣ်ဘၣ် ဖဲကစၢ်ယွၤမၢအလဲကျုၢ်ထီၣ်အဖိခွါအခါန့ၣ်န့ၣ် ဒ်ကစၢ်ယွၤမၢအသိးန့ၣ်န့ၣ် အဝဲမၤဝဲလီၤ. လၢတၢ်နာ် စီၤအၤဘြၤဟၣ် ဘၣ်တၢ်မၤကွၢ်အီၤ ဒီးပာ်ထီၣ်စီၤအံၤစဲးလီၤ. အဝဲန့ၣ်ပကထံၣ်ဘၣ်ဝဲဒၣ်လၢဂ့ၢ်ဘျံးအဆၢဒိၣ် 11 အဆၢဖိ 17 ပူၤလီၤ. ဖဲအဖိခွါဖိသံကွၢ်အီၤလၢ သိဖိလၢတၢ်လုၢ်မ့ၣ်အူအဂီၢ်န့ၣ် မ့ၢ်အိၣ်ဖဲလဲၣ်. ဖဲအံၤန့ၣ်န့ၣ် ပၢ်တဂၤန့ၣ်န့ၣ် အဝဲစံးဆၢဝဲဒၣ် ယွၤကထံၣ်န့ၢ်ဒၣ် သိဖိလၢတၢ်လုၢ်မ့ၣ်အူလၢအဂီၢ်ဒၣ်ဝဲလီၤ. ဖဲန့ၣ် ပမ့ၢ်ကွၢ်န့ၣ်န့ၣ် ပၢ်တဂၤန့ၣ်န့ၣ် အိၣ်ဒီးတၢ်နာ်ယွၤအသိးန့ၣ်န့ၣ် ဖိတဂၤအံၤစ့ၢ်ကီးန့ၣ်န့ၣ် အိၣ်ဒီးတၢ်နာ်ပၢ်လီၤ. ပကထံၣ်ဘၣ်လၢစီၤအံၤစဲးတအတွန်တဲဝဲဘၣ်, အပၢ်, နတဲအိၣ်လဲၣ်တၢ်လုၢ်သုဖိ, အိၣ်လဲၣ်ပျးယၤခဲအံၤဘၣ်, အိၣ်လဲၣ်တထံၣ်ဒံးဧါ, ဒ်သိးန့ၣ်စၢ်မ့ၢ်ဘၣ်နီၤ, အခဲအံၤဒ်သိးပှၤခ့ခါဖိသ့ၣ်တဖၣ်တဲဝဲအသိး, ဖိတဂၤအံၤတတဲဝဲဘၣ်နီၤ, နာ်ဝဲဒၣ်ပၢ်အတၢ်ကတိၤ လၢအပၢ်ကတိၤတၢ်ဒီးအီၤ, ဒီးပၢ်အိၣ်ဒီးတၢ်နာ်အသိးန့ၣ်န့ၣ် ပၢ်တဂၤအံၤန့ၣ်န့ၣ် ဟ့ၣ်ခီဟ့ၣ်နီၤဝဲဒၣ်တၢ်နာ်ဆူဖိအိၣ်န့ၣ်လီၤ. ဖဲအံၤန့ၣ်န့ၣ် ပကထံၣ်ဘၣ်လၢတၢ်နာ်ဒီးတၢ်ဒိကနၣ်န့ၣ်န့ၣ် မၤသကိးတၢ်န့ၣ်လီၤ. လံာ်မၢ်ကူးအဆၢဒိၣ် 9 အဆၢဖိ 14 တုၤ 27 န့ၣ်န့ၣ် ပာ်ဖျါထီၣ်ဝဲဒၣ်လၢ ပၢ်တဂၤအဂ့ၢ်လီၤ. ဖဲအံၤဒ်န့ၣ်န့ၣ် ပၢ်တဂၤအံၤန့ၣ်န့ၣ် အမံၤအသၣ်တဘၣ်တၢ်ပာ်ဖျါလၢလံာ်စီဆှံအဆၢဖိဝဲအံၤပူၤဘၣ်. ပၢ်တဂၤအံၤန့ၣ်န့ၣ် အဖိခွါတဂၤအံၤန့ၣ်န့ၣ် အိၣ်ဒီးတၢ်နါတအုၣ်အိၣ်လၢအလိၤန့ၣ်လီၤ. ဒ်သိးဖိခွါတဂၤအံၤန့ၣ်န့ၣ် ကဘျါက့အဂီၢ်န့ၣ်န့ၣ် ပၢ်တဂၤအံၤန့ၣ်န့ၣ် ဟဲစိာ်ဝဲဒၣ်အဖိခွါဆူကစၢ်ခရံာ်အအိၣ်န့ၣ်လီၤ. ကစၢ်ခရံာ်တဲဘၣ်အီၤလၢ နနာ်တၢ်မ့ၢ်သ့ဒီး တၢ်သ့တၢ်လၢာ်လၢပှၤလၢအနာ်တၢ်အဂီၢ်လီၤ. လၢပယီၤကျိာ်န့ၣ် ပာ်ဖျါထီၣ်ဝဲဒၣ်လၢ သင်သည်ယုံကြည်နိုင်သလော။ ယုံကြည်သောသူဖြစ်လျှင် ခပ်သိမ်းသောအမှုကို တတ်နိုင်သည်ဟု မိန့်တော်မူ၏။ ဖဲအံၤန့ၣ်န့ၣ် ကစၢ်ယ့ၣ်ၡူးခရံာ်တဲပၢ်တဂၤအံၤဒ်န့ၣ်အဆၢကတီၢ်န့ၣ်န့ၣ် ပမ့ၢ်ကွၢ်လၢအဆၢဖိ 24 န့ၣ် ပၢ်တဂၤအံၤန့ၣ်န့ၣ် ကိးပသူထီၣ်ဝဲဒၣ်တကီၢ်ခါ, ဒီးအဝဲဒၣ်န့ၣ် အမဲာ်ထံလီၤဝဲဒၣ်, ဒီးအဝဲဒၣ်စံးဝဲဒၣ်လၢ ယနာ်လီၤ. ယတၢ်တနာ်ဘၣ်အံၤန့ၣ် မၤစၢၤလၢ်ယၤတက့ၢ်. ဖဲအံၤန့ၣ် ပကထံၣ်ဘၣ်လၢပၢ်တဂၤအံၤန့ၣ်န့ၣ် အဝဲဒၣ်ဟဲဝဲဆူကစၢ်ခရံာ်အအိၣ်, ဒီးအဝဲန့ၣ်န့ၣ် ဟဲစိာ်ဝဲဒၣ်အဖိခွါန့ၣ် ဆူကစၢ်ခရံာ်အအိၣ်လီၤ. ခံခါတခါန့ၣ်န့ၣ် ပကထံၣ်ဘၣ်လၢပၢ်တဂၤအံၤန့ၣ်န့ၣ် အဝဲသ့ၣ်ညါဝဲလၢကစၢ်ခရံာ်မၤစၢၤအီၤသ့, ဒီးအဝဲဒ်သိးကစၢ်ခရံာ်ကမၤစၢၤအီၤန့ၣ်န့ၣ် အဝဲတဲဝဲဒၣ်လီၤ. သၢခါတခါန့ၣ်န့ၣ် ပကထံၣ်ဘၣ်ဝဲဒၣ်လၢ ပၢ်တဂၤအံၤန့ၣ်န့ၣ် အမဲာ်ထံလီၤဝဲဒၣ်လၢအဖိအဂီၢ်န့ၣ်လီၤ. ဒီးလွံၢ်ခါတခါန့ၣ်န့ၣ် ပၢ်တဂၤအံၤန့ၣ်န့ၣ် အဝဲအိၣ်ဒီးတၢ်နာ်လီၤ. ဖဲအံၤန့ၣ်န့ၣ် ပၢ်အတၢ်ဖံးတၢ်မၤဒီးအတၢ်နာ်အဃိန့ၣ်န့ၣ် ဖိက့န့ၣ်န့ၣ် ဖိတဂၤအံၤန့ၣ်န့ၣ် ဘျါက့ၤဝဲဒၣ်န့ၣ်လီၤ. ပထံၣ်ဘၣ်ဝဲဒၣ်လၢ ပၢ်တဂၤအံၤန့ၣ်န့ၣ် စွန့်စားဝဲဒၣ်လၢအဖိအဂီၢ်န့ၣ်လီၤ. ဖဲမုၢ်ကၢၢ်ဖိမုၣ်ဖိ အဝဲတဲဝဲဒၣ်အပၢ်အဂ့ၢ်ဘၣ်နီၤ, အဝဲတဲဝဲဒၣ်အပၢ်အဂ့ၢ်လီၤ. အဝဲဘၣ်ဆူးဘၣ်ဆါအခါန့ၣ်န့ၣ် လၢမနၤခီန့ၣ်န့ၣ် အပၢ်န့ၣ်ဖီၣ်ဃာ်အီၤအစုဝဲ အပၢ်န့ၣ်ဃ့ဘါထုကဖၣ်, ကစၢ်ယွၤဧၢ ယဖိမုၣ်တဂၤတဲတၢ်တသ့ဘၣ်နီၤ, အဃိသတးဒီး အတၢ်ဆူးတၢ်ဆါန့ၣ်န့ၣ် ဟ့ၣ်လၢယၤ, အပၢ်တဲ ဘါယွၤဒ်သိးန့ၣ် ဟ့ၣ်စ့ၢ်ကီးလၢယၤ အဝဲအတၢ်ဆါဆဲန့ၣ် ယအဲၣ်ဒိးတုၤဘၣ်နီၤ, အပၢ်တဲဒ်သိးန့ၣ်ဒီး အပၢ်ဃ့ဘါထုကဖၣ်လၢအဖိမုၣ်အဂီၢ်န့ၣ် အဖိမုၣ်န့ၣ် တၢ်ဆူးတၢ်ဆါဘျါအီၤ တဲယဲယကနာ်အီၤအ့ဘၣ်, အဝဲန့ၣ်အဲၣ်အဖိမုၣ်စ့ၢ်ကီးနီၤ, အဖိမုၣ်အဂီၢ်န့ၣ် ဘါန့ၢ်ဝဲယွၤန့ၣ် ယကနာ်, လၢခံကဒီးန့ၣ် မ့မ့ၢ်ယၤအီၤန့ၣ် ဘါ အဝဲကမၤသးဒ်န့ၣ်ဘၣ်နီၤ, ယဲယတ့ဃာ်လၢယသးပူၤဒ်သိးန့ၣ် ဘၣ်ဆၣ်သနာ်က့ လၢခံလၢဒ်သိးန့ၣ်လီၤ, လၢပနၤခီန့ၣ်န့ၣ် ယဆါထီၣ်လီၤ, ယကအူဝဲန့ၣ်န့ၣ် ယသ့ၣ်ညါစ့ၢ်လီၤ, အဝဲတခါခါန့ၣ်န့ၣ် အဝဲန့ၣ်ဃ့ဘါထုကဖၣ်လီၤနီၤ, ယဂီၢ်ဒုးကဃ့ဘါထုကဖၣ်စ့ၢ်လီၤ, ယဆိကမိၣ်ဒ်န့ၣ် ဂီၤခီန့ၣ် အဝဲတဲယၤ ယကိညၣ်လီၤ အဝဲတဲယၤ နဂီၢ်န့ၣ်န့ၣ် ယဃ့ဘါထုကဖၣ်ကစၢ်ယွၤဧၢ, ယမါအတၢ်ဆါန့ၣ်ဟ့ၣ်လၢယၤဘၣ်နီၤ, မ်ကဘၣ်ဆၣ်ယၤန့ၣ် ယဃ့ဘါထုကဖၣ်, အီၤ ယသးမုာ် အဖိမုၣ်လၢအတၢ်ဆါလၢအဝဲဃ့ဝဲဘၣ်နီၤ, ယဆိကမိၣ်အဲၣ်ထဲအဖိမုၣ်ဧါတမ့ၢ်ဘၣ်နီၤ, အဲၣ်စ့ၢ်ကီးယၤလီၤဘၣ်နီၤ, အဃိသတးပကထံၣ်ဘၣ်လၢ ပၢ်န့ၣ်န့ၣ် ဒ်သိးဖိတၢ်ဆါကဘျါအဂီၢ်န့ၣ်န့ၣ် အဝဲသ့ၣ်မၤဝဲဒၣ်ဘၣ်နီၤ, ဃုကျဲ အဝဲသ့ၣ်တူၢ်ဝဲဒၣ်လီၤ. အဃိသတးဒီး ပကထံၣ်ဘၣ်လၢပၢ်သ့ၣ်တဖၣ်အိၣ်ဒီးတၢ်နာ်လီၤ. လၢတၢ်နာ်အဃိန့ၣ်န့ၣ် ယွၤအပှၤကညီသ့ၣ်တဖၣ်န့ၣ်န့ၣ် လဲၤတ့ၢ်လံ မူပျၢ်ပှၤအသိးန့ၣ်န့ၣ် တၢ်နာ်လၢအဆူၣ် တၢ်နာ်လၢအဂၢၢ်ကျၢၤ, တၢ်နာ်လၢတကဒံကဒါ, တၢ်နာ်လၢအယိာ်သ့ၣ်တဖၣ်န့ၣ်န့ၣ် ပၢ်သ့ၣ်တဖၣ် ပကဘၣ်ဟ့ၣ်ခီဟ့ၣ်နီၤအီၤဆူ ဖိသ့ၣ်တဖၣ်အအိၣ်န့ၣ်လီၤ. တၢ်ဟ့ၣ်ခီဟ့ၣ်နီၤတၢ်နာ်အံၤန့ၣ်န့ၣ် ဖိသ့ၣ်တဖၣ်မ့ၢ်မၤန့ၢ်ဝဲလၢလၢပှဲၤပှဲၤမးဒီး ဖိအတၢ်အိၣ်မူအံၤ လဲၤခီဖျိဝဲကန့ၢ်ကသ့န့ၣ်လီၤ. တၢ်နီၤဖးသၢ, သိၣ်လိသိၣ်ဃီၣ်ဒ်သိးဖိလံၤကဘၣ်တၢ်ဆိၣ်ဂ့ၤအဂီၢ်, သိၣ်လိသိၣ်ဃီၣ် ဒ်သိးဖိလံၤကဘၣ်တၢ်ဆိၣ်ဂ့ၤအဂီၢ်. ယဲၢ်မိၤၡ့အဆၢဒိၣ် 6 အဆၢဖိ 6 တုၤလၢ 7 န့ၣ် ပာ်ဖျါထီၣ်ဝဲဒၣ်လၢ ပၢ်အိၣ်ဒီးမူဒါလၢကဘၣ်သိၣ်က့ၤသီက့ၤအဖိအလံၤ, တုၤဆ့ၣ်နီၤမ့ၢ်ဂ့ၤ, အပိာ်ကျဲမ့ၢ်ဂ့ၤ, မံလီၤမ့ၢ်ဂ့ၤ, ဆၢထၢၣ်မ့ၢ်ဂ့ၤန့ၣ်န့ၣ် ကဘၣ်သိၣ်လိဝဲဒၣ်န့ၣ်လီၤ. ကတိၤဒိအဆၢဒိၣ် 13 အဆၢဖိ 24 အံၤန့ၣ် ပာ်ဖျါထီၣ်ဝဲဒၣ်လၢ မ့ၢ်အဲၣ်ဖိန့ၣ်န့ၣ် ကဘၣ်သိၣ်ဃီၣ်ဝဲအဖိသပှၢ်ကတၢၢ်လီၤ. လံာ်စီဆှံပာ်ဖျါထီၣ်ဝဲဒၣ်, ဒီးကတိၤဒိအဆၢဒိၣ် 3 အဆၢဖိ 12, ကတိၤဒိအဆၢဒိၣ် 3 အဆၢဖိ 12 န့ၣ်န့ၣ် ပာ်ဖျါထီၣ်ဝဲဒၣ်လၢ ပၢ်သိၣ်ဃီၣ်ဖိလၢအအဲၣ်ဝဲလီၤ. အ့းဖ့းစူးအဆၢဒိၣ် 6 အဆၢဖိ 4 အံၤန့ၣ်န့ၣ် ပာ်ဖျါထီၣ်ဝဲဒၣ်လၢ လုၢ်အီၣ်အီလၢကစၢ်အတၢ်သိၣ်တၢ်သီ ဒီးအတၢ်သိၣ်ဃီၣ်အပူၤ, ဘုရားသခင်၏အလိုတော်နှင့်ညီသော ဆုံးမသွန်သင်ခြင်းကို ပြုလျက် ကျွေးမွေးလော့. အဝဲန့ၣ်မ့ၢ်လၢပၢ်သ့ၣ်တဖၣ်ကဘၣ်မၤအဂီၢ်န့ၣ်လီၤ. ဧ့ၤဘြံၤအဆၢဒိၣ် 12 အဆၢဖိ 7 တုၤလၢ 8 န့ၣ် ပာ်ဖျါထီၣ်ဝဲဒၣ်လၢ ပၢ်န့ၣ် ဘၣ်တူၢ်ဃီၣ်ဝဲဒၣ်ဖိလီၤ. ဒ်န့ၣ်အသိး ဖိစ့ၢ်ကီးန့ၣ်န့ၣ် ကဘၣ်ဒိးန့ၢ်တူၢ်လိာ်ပၢ်အတၢ်သိၣ်က့ၤသီက့ၤ ဒ်သိးအကဘၣ်မ့ၢ်ပိာ်ခွါအသိးန့ၣ်လီၤ. အဃိသတးဒီး ပပၢ်သ့ၣ်တဖၣ်န့ၣ်န့ၣ် ကဘၣ်သူၣ်က့ၣ်သီက့ၤဖိသ့ၣ်တဖၣ်လီၤ. ဖိသ့ၣ်တဖၣ်အိၣ်ဒီးတၢ်အိၣ်သးလၢပၢ်သ့ၣ်တဖၣ်အတၢ်သိၣ်တၢ်သီလၢအဂ့ၤဘၣ်လီၤ. ပမ့ၢ်ဟဲလၢဂီၤခီတၢ်ဘါန့ၣ်န့ၣ် ပကနၢ်ဟူဘၣ်ပသရၣ်မုၣ်ဖဲထူ ဝဲပာ်ဖျါထီၣ်ဒၣ်အပၢ်အဂ့ၢ်ဘၣ်နီၤ, လၢပၢ်အတၢ်သိၣ်တၢ်သီလၢအဂ့ၤသ့ၣ်တဖၣ်န့ၣ်လီၤ. အဃိသတးဒီး ဖဲမုၢ်ကဖိမုၣ်ဖိတဲဝဲအသိးလီၤ. ပၢ်ကိးဂၤဒဲးန့ၣ်န့ၣ် ကသိၣ်လိဖိသ့ၣ်တဖၣ်လီၤ. ကသိၣ်သီဝဲဖိသ့ၣ်တဖၣ်လီၤ. တဘျီဘျီဖိသ့ၣ်တဖၣ်အဂီၢ်န့ၣ်န့ၣ် ကမ့ၢ်ဝဲဒၣ်တၢ်အခၣ်, ဘၣ်ဆၣ်သနာ်က့န့ၣ်န့ၣ် လၢခံန့ၣ်န့ၣ် ကမ့ၢ်ဝဲဒၣ် sweet ဘၣ် sweet memory လၢအဝဲသ့ၣ်တဖၣ် က့ၤထံၣ်မှံက့ၤဝဲ, က့ၤနၢ်ဟူဘၣ်က့ၤဝဲ, ဒီးက့ၤမူက့ၤဝဲဒၣ်န့ၣ်လီၤ. လၢပနီၢ်ဆံးဆံးခါန့ၣ်န့ၣ် အပၢ်တဲဝဲဘၣ်နီၤ, တၢ်ပၢ်တဲသးတဲ့, အပၢ်ဘၣ်နီၤ အပၢ်တဲ, သုမိၢ်အိၣ်တဲ့, ယူးယီၣ်သုမိၢ်တဲ့, အဖုန့ၣ်ဘၣ်နီၤ အဖုန့ၣ်တဲပၢ်ဒ်သိးန့ၣ်, ဒီးအပၢ်န့ၣ်ဒိးန့ၣ် အဒီပုၢ်ဝဲၢ်အိၣ်ခံဂၤလီၤဘၣ်နီၤ, အဝဲအပၢ်န့ၣ်စူးကွံာ်သး, ဖုဖုစူးကွံာ်သးလၢမၤနိအိၣ်တနံၣ်တခီဘၣ်နီၤ, ဒီးအပၢ်စူးကွံာ်သးဆိဘၣ်နီၤ, အဖံဒိးန့ၣ်န့ၣ် ဖံဖံဒိးန့ၣ်န့ၣ် အသးအိၣ် 84 နံၣ်မးစူးကွံာ်သးဘၣ်နီၤ, ဒီးယကွၢ်ယပၢ်ဒီးယဖါတံၢ်န့ၣ် အဝဲသ့ၣ်တဖၣ်န့ၣ်န့ၣ် ဒ်အပၢ်တဲအီၤအသိးဘၣ်နီၤ, ယူးယီၣ်ဝဲအမိၢ်န့ၣ် ယထံၣ်ဘၣ်ယဲဘၣ်နီၤ, ဒီးတၢ်လၢအပိာ်ထွဲထီၣ်အခံန့ၣ်န့ၣ် ယထံၣ်ဘၣ်လၢယဖါတံၢ်ဒီးယပၢ်န့ၣ် အသးကၢခိၣ်နီၤ, ယကွၢ်န့ၣ် အဝဲသ့ၣ်အသးကၢခိၣ်အ secret န့ၣ် ကမ့ၢ်ဒၣ်လၢ ဒိကနၣ်အပၢ်အကလုၢ် လၢအပၢ်တဲအီၤလၢယူးယီၣ်သုမိၢ်ဘၣ်နီၤ, ယဲဒၣ်ယထံၣ်ဘၣ်နီၤ, လၢ secret န့ၣ် မ့ၢ်ဒၣ်အဝဲသ့ၣ်ခံဂၤလၢအသးကၢဝဲဘၣ်နီၤ, ယဖါတံၢ်စ့ၢ်ကီးန့ၣ်န့ၣ်နီၤ 80 ဘျဲၣ်လံဘၣ်နီၤ, အဃိသတးဒီး ပနီၢ်ဆံးဆံးခါန့ၣ် အပၢ်တဲဝဲဘၣ်နီၤ, ယူးယီၣ်သုမိၢ်, ဘၣ်ဆၣ်သနာ်က့ ယဲယမိၢ်ဒုန့ၣ်န့ၣ် အိၣ်ဒၣ် 62 နံၣ်ဒီး ကစၢ်ယွၤကိးက့ၤအီၤလီၤဘၣ်နီၤ, အပၢ်ဒုန့ၣ်န့ၣ် အိၣ်မူဒံးဝဲဘၣ်နီၤ, အဃိသတးဒီး ပပၢ်အတၢ်သိၣ်တၢ်သီသ့ၣ်တဖၣ်န့ၣ် အိၣ်ဝဲဒၣ်အမျိုးမျိုးလီၤဘၣ်နီၤ, လၢနီၢ်ခိတကပၤမ့ၢ်ဂ့ၤ, လၢနီၢ်သးတကပၤမ့ၢ်ဂ့ၤ အိၣ်ဝဲဒၣ်အဃိသတးန့ၣ်န့ၣ် တၢ်သ့ၣ်တဖၣ်အံၤန့ၣ်န့ၣ် မ့ၢ်ဒၣ်တၢ်အခီၣ်တဃၣ်လၢပဖိသ့ၣ်တဖၣ် ကမူဝဲဒၣ်ဆူမဲာ်ညါအဂီၢ်န့ၣ်လီၤ. တၢ်နီၤဖးလွံၢ်ဒီးအကတၢၢ်တဘီန့ၣ်န့ၣ် ခံကွၢ်စီကွၢ်လီၤက့ၤသးလၢပၢ်ဒီးဖိအဘၢၣ်စၢၤ လၢဖိလံၤကဘၣ်ဆိၣ်ဂ့ၤအဂီၢ် ခံကွၢ်စီကွၢ်လီၤက့ၤသးလၢပၢ်ဒီးဖိအဘၢၣ်စၢၤ လၢဖိလံၤကဘၣ်ဆိၣ်ဂ့ၤအဂီၢ် မုၢ်မဆါတနံၤညါအံၤန့ၣ်န့ၣ် ခီဖျိလၢပၢ်ဒီးဖိအဘၢၣ်စၢၤ တၢ် gap အသးသ့ၣ်တဖၣ်န့ၣ် အိၣ်ဝဲဒၣ်မ့ၢ်နီၤ. အဃိသတးန့ၣ် ပကထံၣ်ဘၣ်လၢ blessing block အသးသ့ၣ်တဖၣ်န့ၣ်န့ၣ် အိၣ်ထီၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်န့ၣ်န့ၣ် တၢ်ဒူၣ်ဆၢသ့ၣ်တဖၣ်န့ၣ်န့ၣ် ကမ့ၢ်တၢ်မနုၤလဲၣ်. ပဘၣ်က့ၤ evaluate လီၤပသးဘၣ်နီၤ, ကမ့ၢ်တၢ်မနုၤလဲၣ်. ဖဲအံၤန့ၣ်န့ၣ် လၢယၤတဂၤအဂီၢ်ဘၣ် ယထံၣ်ဘၣ်နီၤ လၢယပၢ်အိၣ်ဝဲ, ဒီးယဒီပုၢ်ဝဲၢ်လၢအမ့ၢ်ပၢ်သ့ၣ်တဖၣ်အိၣ်ဝဲ, ယဝၤလၢအမ့ၢ်ပၢ်အိၣ်ဝဲနီၤ. ဖဲန့ၣ်ယထံၣ်ဘၣ်ဝဲဒၣ်လၢ တၢ်လၢအဒူၣ်ဆၢသ့ၣ်တဖၣ်န့ၣ်န့ၣ် လၢဟံၣ်ပူၤန့ၣ်န့ၣ် တၢ်တနၢ်ပၢၢ်လိာ်သးဘၣ်နီၤ, ပၢ်ဒီးဖိတၢ်တနၢ်ပၢၢ်လိာ်သးအိၣ်ဧါ. တၢ်ဝဲအံၤန့ၣ်န့ၣ် ပကဘၣ်ခံကွၢ်လီၤက့ၤပသးဒီး ပၢ်ဒီးဖိ ပဘၣ်မၤနၢ်ပၢၢ်လိာ်သးန့ၣ်လီၤ. လၢဟံၣ်ဃီဒူၣ်ထၢပူၤန့ၣ်န့ၣ် တၢ်တဃူတဖိးလိာ်သးဧါ. အဝဲအံၤန့ၣ်န့ၣ် ပၢ်ဒီးဖိသ့ၣ်တဖၣ် တၢ်တဃူတဖိးလိာ်သးဧါ. ပကဘၣ်မၤဃူမၤဖိးလိာ်သးန့ၣ်လီၤ. လၢဟံၣ်ဃီအပူၤန့ၣ်န့ၣ် ပကထံၣ်ဘၣ်လၢ တၢ်ဟ့ၣ်တၢ်ဆၢကတီၢ်တန့ၢ်ဘၣ်ဘၣ်နီၤ. ပၢ်သ့ၣ်တဖၣ်အတၢ်ဖံးတၢ်မၤအါဝဲဒီး ဟ့ၣ်တၢ်ဆၢကတီၢ်လၢဖိသ့ၣ်တဖၣ်အဂီၢ်တန့ၢ်ဘၣ်. အဃိသတးဒီးဖိသ့ၣ်တဖၣ်န့ၣ် ပိာ်ဝဲဒၣ်အမိၢ်ဘၣ်နီၤ, လၢအမိၢ်တဂၤန့ၣ်ဟ့ၣ်အီၤတၢ်ဆၢကတီၢ်န့ၢ်အဃိသတး, အဃိသတးဒီး ပၢ်သ့ၣ်တဖၣ်ဘၣ်နီၤ ပကဘၣ်ခံကွၢ်စီကွၢ်လီၤက့ၤပသးဒီး ပတၢ်ဆၢကတီၢ်ဖိလၢအန့ၢ်န့ၣ်န့ၣ် ပကဘၣ်ဟ့ၣ်ဆူပဖိသ့ၣ်တဖၣ်အအိၣ်န့ၣ်လီၤ. လၢခံတခါန့ၣ်န့ၣ် ထံၣ်ဘၣ်ဝဲဒၣ်လၢ ပကဘၣ်ခံကွၢ်စီကွၢ်လီၤက့ၤပသးလၢ တၢ်အဲၣ်တၢ်ကွံစှၤလီၤဝဲ ဒီးတၢ်ဒိးစၢ်လီၤသးန့ၣ် တအိၣ်ဘၣ်သ့ၣ်တဖၣ်န့ၣ် အိၣ်ဝဲဒၣ်လီၤ. ဖိသ့ၣ်တဖၣ်န့ၣ်န့ၣ် ထံၣ်ဝဲဒၣ်ပၢ်လၢ end date ဘၣ်နီၤ, ပၢ်ရှဲန့ၣ် end date နီၤ. ဖိပၢ်သ့ၣ်တဖၣ်ဒ်န့ၣ်န့ၣ် အဝဲသ့ၣ်ထံၣ်ဒၣ်အဖိလၢဖိန့ၣ်ဖိလီၤ. ဒ်သိးယၤ ယသးကအိၣ်မဆါ 45 နံၣ် ယပၢ်ထံၣ်ဒၣ်အဖိန့ၣ်အဖိလီၤဘၣ်နီၤ. ဒ်သိးန့ၣ်သ့ၣ်တဖၣ်အိၣ်ဝဲ အဃိသတးဒီး ခီဖျိလၢ အတၢ်ဒိးစၢ်လီၤအသးလၢပၢ်နီၤ, ဒိးစၢ်ပၢ်တသ့, ဒိးစၢ်ဖိတသ့သ့ၣ်တဖၣ်အဃိသတးန့ၣ်န့ၣ် တၢ်ဒူၣ်ဆၢသ့ၣ်တဖၣ်န့ၣ်န့ၣ် အိၣ်ဝဲဒၣ်န့ၣ်လီၤ. လၢခံတခါန့ၣ်န့ၣ် တၢ်အိၣ်ဒၣ်အတၢ်, တသံပုၢ်ကလး တၢ်တကနၣ်ဃုာ်လိာ်သး, အဝဲသ့ၣ်တဖၣ်န့ၣ်န့ၣ် မ့ၢ်ဒၣ်တၢ်ဒိၣ်ဆၢသ့ၣ်တဖၣ်လီၤ. အခဲအံၤန့ၣ်န့ၣ် တၢ်ဆါဝဲန့ၣ်န့ၣ် ဘၣ်ကူဘၣ်ဂာ်လၢပဟံၣ်ဖိဃီဖိသ့ၣ်တဖၣ်အပူၤလီၤ. တဂၤန့ၣ်န့ၣ် အိၣ်ဒၣ်အတၢ်လၢအ phone တဖျၢၣ်မၤတၢ်လီၤ. ပၢ်တဂၤလၢအိၣ်လၢအ phone, ဖိသၣ်မုၣ်က့အိၣ်လၢအ phone လီၤမ့ၢ်နီၤ. တၢ်ကနၣ်ဃုာ်လိာ်သးသ့ၣ်တဖၣ်န့ၣ်န့ၣ် တအိၣ်ဝဲအဆၢကတီၢ်န့ၣ် ဖိဘၣ်တူၢ်ဘၣ်တၢ်မနုၤလဲၣ်, ပၢ်အီၤန့ၣ်န့ၣ်နီၤ လၢတၢ်ဖံးတၢ်မၤအပူၤ stress မနုၤသ့ၣ်တဖၣ်အိၣ်လဲၣ် တသ့ၣ်ညါလီၤအသးဘၣ်မ့ၢ်နီၤ. တၢ်ဒိၣ်ဆၢတၢ်သ့ၣ်တဖၣ်န့ၣ်န့ၣ် ဟဲကဲထီၣ်အသးန့ၣ်လီၤ. လၢခံတခါန့ၣ်န့ၣ် ပကထံၣ်ဘၣ်လၢ တၢ်ဟံးန့ၢ်တၢ်စိကမီၤအါတလၢမ့ၢ်နီၤ, ငါအဖေပဲ, တၢ်သ့ၣ်တဖၣ်အံၤန့ၣ်န့ၣ် လၢဟံၣ်ဃီပူၤန့ၣ်န့ၣ် မ့ၢ်တၢ်ဒိၣ်ဆၢသ့ၣ်တဖၣ်အဃိသတးန့ၣ်န့ၣ် ပကဘၣ်မၤဂ့ၤထီၣ်က့ၤအီၤန့ၣ်လီၤ. လၢခံတခါန့ၣ်န့ၣ် မူဒံးအတၢ်ဘၣ်အသး ကထံၣ်ဘၣ်လၢပၢ်သ့ၣ်တဖၣ် ကျဲတဘိန့ၣ်အိၣ်ဒၣ်ထဲအဝဲတဂၤလီၤမ့ၢ်နီၤ. ကျဲလၢအပိာ်ဝဲဘူၣ်န့ၣ် ပိာ်ဝဲအဃိသတးန့ၣ်န့ၣ် ဖိသ့ၣ်တဖၣ်ဒီးအီၤန့ၣ်န့ၣ် တၢ်အဒိၣ်ဆၢသ့ၣ်တဖၣ်န့ၣ်န့ၣ် အိၣ်ဝဲဒၣ်န့ၣ်လီၤ. လၢခံတခါန့ၣ်န့ၣ် မူဒါသ့ၣ်တဖၣ်လီၤဖျဲၣ်လီၤအဃိသတးန့ၣ်န့ၣ် ဖိသ့ၣ်တဖၣ်စ့ၢ်ကီးန့ၣ်န့ၣ် တၢ်ယူးယီၣ်ပၢ်န့ၣ်န့ၣ် စှၤဝဲဒၣ်မ့ၢ်နီၤ. အဃိသတးဒီး ပဝဲမိၢ်သ့ၣ်တဖၣ်စ့ၢ်ကီးန့ၣ် ပကဘၣ်ဟ့ၣ်ဂံၢ်ဟ့ၣ်ဘါပဖိလၢ ပၢ်သ့ၣ်တဖၣ်န့ၣ်န့ၣ် မ့မ့ၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် ပကဘၣ်ယူးယီၣ်အီၤမ့ၢ်နီၤ. Mindset ဖိဝဲန့ၣ် ပကဘၣ်ထဲနုာ်ဆူပဖိအိၣ် အဃိ န့ၣ်မးဘၣ်ပဖိန့ၣ်ပာ်ကဲ ပဘၣ်ကသ့ဝဲလီၤမ့ၢ်နီၤ. အဃိသတး ပဝဲမိၢ်သ့ၣ်တဖၣ်စ့ၢ်ကီး ပမ့ၢ်ပာ်ကဲပဝၤဒီး ပဖိန့ၣ်ကထံၣ်ဝဲဒီး ကပာ်ကဲအမိၢ်စ့ၢ်ကီးန့ၣ်လီၤ. အကတၢၢ်တခါန့ၣ်န့ၣ် ဟီၣ်ခိၣ်မ့ၢ်အါမ့ၢ်နီၤ, ဟီၣ်ခိၣ်မ့ၢ်လုၢ်ဘၢန့ၣ်န့ၣ် တၢ်ဖုၣ်ထံၣ်ဖုၣ်ထီသ့ၣ်တဖၣ်န့ၣ် အိၣ်ဝဲဒၣ် နီၢ်သးကဘၣ်အါဝဲဒၣ်န့ၣ်လီၤ. အဃိသတးဒီး ယထံၣ်ဘၣ်မ့ၢ်နီၤ short video ဖိတခါန့ၣ်န့ၣ် ပိာ်ခွါတဂၤန့ၣ်တဲဝဲဒၣ် ယမၤရှုံးနၤ, နမ့ၢ်မၤတၢ်မၤန့ၣ်န့ၣ် ယရှုံးနၤပူၤတဘျီဘျီဧါ, နမ့ၢ်ဖီမ့ၢ်န့ၣ် ရှုံးနၤနီတဘျီ, အဝဲန့ၣ်ယအဲၣ်နၤအဃိ, နမ့ၢ်ထုးမံပူၤန့ၣ် ယရှုံးနၤ, ယတမၤရှုံးနၤနီတဘျီ, အဝဲန့ၣ်ယအဲၣ်နၤအဃိ, နမ့ၢ်ရှုံးတၢ်န့ၣ် ယဟဲရှုံးပူၤတဘ့ၣ်ဧါ, ယရှုံးနီတဘ့ၣ်, တၢ်ဝဲန့ၣ်ယအဲၣ်နၤအဃိ, ပၢ်တဂၤန့ၣ် အဝဲတဲဝဲဒၣ်ဒ်သိးန့ၣ်, ဒီး တဲဒၣ်လၢယအဲၣ်နၤအဃိ ယအဲၣ်နၤအဃိဒီး အိၣ်ဒၣ်တီၢ်အမါလီၤနီၤ. ယကွၢ်ဒ်သိးန့ၣ် ယကွၢ် short video ဖိဝဲန့ၣ်ဒီး ယကွၢ် ယဒိးန့ၢ်ဘၣ်တၢ်သ့ၣ်ညါတခါဘၣ်နီၤ. အဝဲဒၣ်တဲဝဲဒၣ်လၢအအဲၣ်ဝဲအဃိလီၤ. ဘၣ်ဆၣ်သနာ်က့န့ၣ်န့ၣ် လၢတခီန့ၣ်န့ၣ် တၢ်မၤသကိးတၢ် တၢ်မၤလၢပှဲၤမူဒါတအိၣ်လၢအဆၢကတီၢ်န့ၣ်န့ၣ် ဟံၣ်ဃီ တၢ်ကဆှံကဆှဲသ့ၣ်တဖၣ်န့ၣ်န့ၣ် အိၣ်ဝဲဒၣ်န့ၣ်လီၤ. အဃိသတးဒီး ပဝဲသ့ၣ်တဖၣ်ဒ်ပမ့ၢ်ပၢ် ပကဘၣ်ခံကွၢ်စီကွၢ်လီၤက့ၤပသး, ပဝဲဖိသ့ၣ်တဖၣ်စ့ၢ်ကီး ပကဘၣ်ခံကွၢ်စီကွၢ်လီၤက့ၤပသးန့ၣ်လီၤ. တနံၤညါအံၤ တၢ်ဂ့ၢ်လၢယပာ်ဖျါထီၣ်အဂ့ၢ်ခိၣ်တီန့ၣ်န့ၣ် မ့ၢ်ဝဲဒၣ် ပၢ်ဒုးအိၣ်ထီၣ်ကျဲလၢဖိလံၤကဘၣ်ဆိၣ်ဂ့ၤအဂီၢ်, တၢ်နီၤဖးတၢစံးဘၣ်ပှၤလၢ ဒုးအိၣ်ထီၣ်တၢ်ဆိၣ်ဂ့ၤအကျဲလၢဖိလံၤကဘၣ်ဆိၣ်ဂ့ၤအဂီၢ်, တၢ်နီၤဖးခံန့ၣ် တဲဘၣ်ပှၤလၢအိၣ်ဒီးတၢ်နာ်, ဟ့ၣ်ခီတၢ်စူၢ်တၢ်နာ်အကျဲလၢဖိလံၤကဘၣ်ဆိၣ်ဂ့ၤအဂီၢ်, တၢ်နီၤဖးသၢန့ၣ်န့ၣ် သိၣ်လိသိၣ်ဃီၣ်ဒ်သိးဖိလံၤကဘၣ်တၢ်ဆိၣ်ဂ့ၤအဂီၢ်, ဒီးအကတၢၢ်တဘီန့ၣ်န့ၣ် မ့ၢ်ဒၣ် ခံကွၢ်စီကွၢ်က့ၤသးလၢပၢ်ဒီးဖိအဘၢၣ်စၢၤလၢဖိလံၤကဘၣ်ဆိၣ်ဂ့ၤအဂီၢ်လီၤ. တနံၤညါအံၤန့ၣ်န့ၣ် ပကထံၣ်ဘၣ်လၢ ဖိလံၤသ့ၣ်တဖၣ်န့ၣ်န့ၣ် ဘၣ်ဆိၣ်ဂ့ၤဝဲဒၣ် ခီဖျိလၢ မိၢ်ပၢ်သ့ၣ်တဖၣ်လဲၤတၢ်လၢတၢ်ဘၣ်ယွၤအသး, လဲၤလၢပှၤတီပှၤလိၤအကျဲန့ၣ်လီၤ. အဃိသတးဒီး ပဝဲသ့ၣ်တဖၣ်လၢ ပကနၣ်တၢ်ကစီၣ်အံၤဒီး ပအိၣ်ဒီးတၢ်ခွဲးတၢ်ယာ် လၢပဖိပလံၤသ့ၣ်တဖၣ်ကဘၣ်ဆိၣ်ဂ့ၤအဂီၢ်န့ၣ်န့ၣ် ပဝဲသ့ၣ်တဖၣ်န့ၣ်န့ၣ် ပကဘၣ်လဲၤဆိတၢ်လီၤ. ပကဘၣ်ဆိၣ်ဂ့ၤဆိအဝဲသ့ၣ်တဖၣ်လီၤ. ပကဘၣ်ဟ့ၣ်ခီအဝဲသ့ၣ်တၢ်နာ်လီၤ. ပကဘၣ်သိၣ်အဝဲသ့ၣ်တဖၣ်, ဒီးပကဘၣ်ခံကွၢ်စီကွၢ်လီၤက့ၤပသးန့ၣ်န့ၣ် တနံၤညါအံၤ မ့ၢ်ဝဲဒၣ်တၢ်ကစီၣ်ဆူပဝဲကိးဂၤဒဲးအအိၣ် လၢယဂီၢ် ဒီးလၢသုဝဲခဲလၢာ်အဂီၢ်န့ၣ်လီၤ. မ်ယွၤဆိၣ်ဂ့ၤဘၣ်ပၢ်ကိးဒံနီၢ်ဂၤဒဲး ဒီးယွၤအပှၤဂီၢ်မုၢ်သ့ၣ်တဖၣ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.